ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့ ကိးဒံကိးဒဲးလီၤ တမ့ၢ်ယၤဖိသ့ၣ်လံၤသ့ၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မး. တနံၤညါအံၤန့ၣ် ယအဲၣ်ဒိးပဲာ်ထံနီၤဖးဒၣ်ဝဲဒီးပှၤတဲယၤတဘျုးဒံတဘျုးဂၤက့ၤ, ဒီး အဝဲန့ၣ် တံၤသကိးသရၣ်မုၣ်သ့ၣ်တဖၣ်, ဖိဒိၣ်မုၣ်သရၣ်မုၣ်သ့ၣ်တဖၣ်, အါတက့ၢ် တၢ်မ့ၢ်လီၤဆီ, တၢ်မ့ၢ်ကဲထီၣ်သး, ပှၤအဲၣ်ဘၣ်ပှၤစ့ၢ်ကီးလၢပကဘၣ်ဝံၤပာ်သိသး ပဲာ်ထံနီၤဖးန့ၣ်မ့ၢ်နီၤ. အဃိန့ၣ်ဒီးတနံၤညါအံၤန့ၣ် ပမၤလၢ်လၢ်ဖးထံတခွး ဒီးပအီခီခီ ပတဲခီခီ လၢပနီၢ်လီၤလၢပအိၣ်လၢဒဲကဝီၤ, ဒဲကဝီၤပူၤဒီး ပလဲၤအိၣ်သကိးလိာ်သးဒီး ယသကိးအိၣ်တဂၤလၢညါက့ၤန့ၣ် ပှၤ အဝဲန့ၣ် အီလၢဖးထံဆူၣ်မးဝဲန့ၣ် လဲၤအိၣ်သကိး ပပှ့ၤကၠီတန့ၢ်ဘၣ်မး လဲၤအီစၢၤအီၤဒ်န့ၣ်ဒီး နီၢ်နီၢ်န့ၣ် ပဘၣ်ပှ့ၤကၠီအီၤက့ၤ ကဲနီၤ တၢ်ကလုၢ်အိၣ်တဖျၢၣ်လၢ ပှၤဟ့ၣ်ဒုးကနၣ်ပှၤဘၣ်ဃးဒီးပဒိၣ်အီမီၤအ့အတၢ်ကလုၢ် လၢအဝဲတဲဝဲဒၣ်ဘၣ်ဃးဒီးကီၢ်ရ့ၣ်ကိးဘ့ၣ်ဒဲး, ပဝဲကီၢ်ရ့ၣ်ခိၣ်တဖၣ်ဒီး မ့မ့ၢ်လၢ KTLA ဒီး no တဲဝဲဒၣ် ဟိဘံ ဒီးမ့ၢ်နၤဃီ ပှၤလၢ no သ့ၣ်တဖၣ်န့ၣ် နကနၣ်လၢမံၤန့ၣ် မီၤအ့ မ့ၢ်မီၤအ့ၣ်န့ၣ်လီၤမးနီၤ, အီမီၤအ့ၣ်အီၤ အီမီၤအ့ၣ်အီၤ တဟါညါန့ၣ် ယကဘၣ်ပဲာ်ထံနီၤဖးဝဲဒၣ်ပဒိၣ်သ့ၣ်တဖၣ်အံၤ ပကၠီပဒိၣ်အီမီၤအ့ၣ်တစဲးဖိန့ၣ်လီၤ. ပဝဲန့ၣ် နမ့ၢ်ဆိကမိၣ်ထီၣ်ကဒါက့ၤ ကညီဖိလၢဟဲလၢထံချၢကီၢ်ချၢသ့ၣ်တဖၣ်န့ၣ် အါတက့ၢ်န့ၣ် ပှၤသုးက့နွံ ပှၤသုးက့ယဲၢ်နီၤ, ပှၤသုးက့လွံၢ်ဒီးပှၤသုးက့ခံန့ၣ် အဝဲန့ၣ်အါကတၢၢ်လီၤ. မ့မ့ၢ်လၢပှၤသုးက့သၢ မ့မ့ၢ်ပှၤသုးက့တၢသ့ၣ်တဖၣ်န့ၣ် မၤသးကၢ်တစဲးဖိနီၤ အဝဲန့ၣ်တၢ်မ့ၢ်တၢ်တီလီၤ. ပှၤသုးက့ မ့မ့ၢ်လၢသုးက့နွံ သုးက့ဃု သ့ၣ်တဖၣ်န့ၣ် မၤသးအါတစဲးဖိ. အဃိန့ၣ်ဒီး ပမ့ၢ်ကွၢ်ကဒါက့ၤ ကီၢ်ရ့ၣ်ခိၣ်နၢ်သ့ၣ်တဖၣ်အဖိလံၤနာ်က့န့ၣ် ဒ်သိးပဝဲနာ်က့ တဘျီအခါ ပမ့ၢ်ဝဲဒၣ်သုးက့နွံ ဖၣ်အကီၢ်ရ့ၣ် ပမ့ၢ်ဒၣ်ကီၢ်ရ့ၣ်ဖိတဂၤလၢပအိၣ်ဖဲန့ၣ်လီၤ. ပအိၣ်ဒၣ်လၢဖှဲးဘီလူၤ တၢ်လၢဖှဲးဘီလူၤန့ၣ် ပဟံးလူၤဖှဲးဘီလူၤတၢ်သ့ၣ်တဖၣ်န့ၣ် ဘၣ်ဃးဒီးသုးက့နွံခဲလၢာ်လီၤမးနီၤ တၢ်တဒူၣ်န့ၣ် အဃိန့ၣ်န့ၣ် ပအိၣ်လၢသုးက့နွံပူၤလီၤမ့ၢ်တဲန့ၣ် ဒီးဖၣ်အကီၢ်ရ့ၣ်ခိၣ်ဒီး မ့ၢ်ဒၣ်ပကီၢ်ရ့ၣ်ခိၣ်လီၤတမ့ၢ်ဧါနီၤ. ဘၣ်မနုၤအဃိလၢအဝဲအတၢ်ပာ်သူၣ်ပာ်သးလၢ KTLA အဖီခိၣ်န့ၣ် ပအဲၣ်ဒိးသံကွၢ်အီၤစဲးစဲးလီၤ. တၢ်သံကွၢ်စဲးစဲးလီၤ ကၢ်သိးပှၤန့ၣ် ပသံကွၢ် နမ့ၢ်သးဟ့သုးခိၣ်ကျၢၢ်နၢၤဒါဒီးတဲလၢ ယသးဟ့နၤ, ယသးဟ့လီၤ, ယသးဟ့ကၠီၤနၢၤဒါလီၤ ဒီးကွဲးလီၤဒ်န့ၣ် ယတူၢ်လိာ်သ့. သုကွၢ်မ့ၢ်တမုာ်ဘၣ် သုမ့ၢ်သးဟ့အီၤဒီး သုတဲလိၤလိၤလၢယသးဟ့နၤလီၤ. ဘၣ်ဆၣ်သနာ်က့ မ့မ့ၢ်လၢသုထီဒါဝဲဒၣ်ကီၢ်သူလ့ၤတခါအံၤန့ၣ် အဝဲမ့ၢ်တၢ်ကမၣ်ဖးဒိၣ်တခါလၢသုတၢ်အိၣ်မူလၢသုဆၢတဲာ်လၢသုထီဒါဝဲဒၣ်ကီၢ်သူလ့ၤ သုနၢ်ပၢၢ်ဧါ. တၢ်လၢ နမ့ၢ်သးဟ့ဝဲဒၣ်သုးခိၣ်ကျၢၢ်နၢၤဒါန့ၣ် နမ့ၢ်တဲအီၤလၢ ယသးဟ့ထဲပှၤတဂၤန့ၣ် ကဘၣ်ဒိထဲပှၤတဂၤလီၤ တမ့ၢ်ဧါ. ကဲနသးဟ့အီၤန့ၣ် နသးဟ့အီၤလၢကျဲဒ်လဲၣ်. အမၤကမၣ်သုတၢ်သိၣ်တၢ်သီဖဲလဲၣ်. ဒီးအဝဲထီဒါတၢ်သိၣ်တၢ်သီဖဲလဲၣ်တမံၤလဲၣ်. အဝဲန့ၣ်သုကဘၣ်ဟ့ၣ်ထီၣ်တၢ်စံးဆၢသ့ၣ်တဖၣ်လၢ ထံဖိကီၢ်ဖိသ့ၣ်တဖၣ်မ့ၢ်သံကွၢ်ထီၣ်ဝဲတဘျီလၢ်လၢ် သုဘၣ်အိၣ်ကတဲာ်ကတီၤသုသးလၢသုဘၣ် အဝဲန့ၣ် နကွၢ်ဝဲဒၣ်ပှၤတဂၤအံၤတမုာ်ဘၣ်န့ၣ် ကဘၣ်အိၣ်ဒီးတၢ်အဂ့ၢ်အကျိၤသ့ နကွၢ်တမုာ်ဘၣ်မ့ၢ်ဧါနီၤ. နကွၢ်ဝဲတမုာ်ဘၣ်လိၤလိၤလၢပှၤတဂၤအံၤန့ၣ် အသ့န့ၢ်နၤ, ပှၤတဂၤအံၤန့ၣ် အဘၣ်န့ၢ်နၤ, ပှၤတဂၤအံၤန့ၣ် အပတီၢ်ထီန့ၢ်နၤအဃိန့ၣ် နကွၢ်တမုာ်ဘၣ်, ကီၤလၤဝါတဲဝဲလၢန jealous ခီဖျိနသူၣ်က့ၣ်သးကါဝဲဒၣ်လၢအဖီခိၣ်န့ၣ်ဒီး အဝဲန့ၣ်တမ့ၢ်ဝဲဒၣ် သုးခိၣ်ကျၢၢ်နၢၤဒါတၢ်ကမၣ်ဘၣ်, တမ့ၢ်ဝဲဒၣ်သုးခိၣ်ကျၢၢ်နၢၤတၢ်ဂံၢ်စၢ်ဘါစၢ်ဘၣ်, နကစၢ်ဒၣ်ဝဲတၢ်ဂံၢ်စၢ်ဘါစၢ်ဒီး နကစၢ်ဒၣ်ဝဲ အဝဲန့ၣ်တၢ်လီၤတူာ်လီၤကာ်လီၤ. ကဲမ့ၢ်ကဲန့ၣ် မ့မ့ၢ်လၢ နမ့ၢ်သးဟ့ဝဲဒၣ်ကီၢ်သူလ့ၤန့ၣ်ဒီး အဝဲန့ၣ်မ့ၢ်စ့ၢ်ကီးလီၤ. နကဘၣ်ဟးထီၣ်လၢကီၢ်သူလ့ၤတၢ်ပၢပူၤခဲလၢာ်လီၤ. ဘၣ်မနုၤအဃိလဲၣ် သုးက့နွံ, သုးက့ဃု, သုးက့ကိးဘ့ၣ်ဒဲးန့ၣ် အဝဲဘၣ်ဃးဒီးတၢ်ပၢဆှၢ, ဘၣ်ဃးဒီးကီၢ်သူလ့ၤလၢ ပကိးလၢပကသူၣ်ထီၣ်အီၤ, ပကအိၣ်ဒီးတၢ်ပၢလီၤက့ၤသးခွဲးယာ်တဘ့ၣ်န့ၣ် အဝဲန့ၣ်ကီၢ်သူလ့ၤတဘ့ၣ်န့ၣ် နဲသ့ၣ်တဖၣ်သုမ့ၢ်အဲၣ်ဒိးလဲၤလၢ လိၤလိၤလၢအဒိ ပဝဲပှၤန့ၣ် ပတတူၢ်လိာ်ကီၢ်သူလ့ၤဘၣ်န့ၣ် သုကဘၣ်ဟးထီၣ်ကွံာ်လၢကီၢ်သူလ့ၤအပူၤလီၤ. အဝဲန့ၣ်ကျဲအိၣ်တဘိလီၤ. သုဆဲးပၢတၢ်လၢကီၢ်သူလ့ၤပူၤတသ့လၢၤဘၣ်. သုဟဲဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ်လၢ ကီၢ်သူလ့ၤအပူၤန့ၣ် တသ့လံတက့ၤလၢၤဘၣ်န့ၣ် ကီၢ်သူလ့ၤ ကၢ်သိးသုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ကဘၣ်ထုးထီၣ်ဝဲဒၣ်လံာ်လဲၢ်ဒီး ကဘၣ်နီၣ်ဟးထီၣ်ကွံာ်သုလီၤ. အဝဲန့ၣ်မၤဝဲပၢ စဲးလီၤယၤဝဲန့ၣ် ယတဲဒၣ်န့ၣ် အဃိန့ၣ် ပှၤလၢမ့ၢ်မၤတၢ်ပၢဆှၢ တၢ်ပၢဆှၢခဲခဲအံၤန့ၣ် မ့ၢ်ဝဲဒၣ်တၢ်ပၢဆှၢလၢ တၢ်ဂဲၤလိာ်တၢ်လၢစုကဝဲၤတၢ်ဘၣ်ဂ့ၢ်ဂီၢ်အဃိန့ၣ်ဒီး ပဒိၣ်သ့ၣ်တဖၣ် ပမ့ၢ်ကွၢ်ကဒါက့ၤ နုာ်လီၤဘံဘူစၢၤသၢလၢ သုးတၢ်ရ့လိာ်မုာ်လိာ် ဒ်သိး အပူၤကွံာ် Congress 15 ဘျီတဘျီလၢ KNU မၤဝဲန့ၣ် အပူၤကွံာ် KNU မၤဝဲဒၣ် Congress 15 ဘျီတဘျီန့ၣ် ပဒိၣ်အီမီၤအ့ဒီး ပဒိၣ်အဝဲန့ၣ် ဆွ့ၣ်မီၢ် ပဒိၣ်အီမီၤအ့ဒီး ပဒိၣ်စွ့ၤမီၤခံဂၤန့ၣ် မ့ၢ်ဒၣ်ပှၤခံဂၤလၢအပ့းဃာ်ဝဲဒၣ် ထံဖိကီၢ်ဖိအတၢ်ခွဲးတၢ်ယာ် ဖဲန့ၣ်အခါန့ၣ် ပသ့ၣ်ညါလၢအဝဲသးဟ့ဝဲဒၣ်သုးခိၣ်ကျၢၢ်နၢၤဒါလိၤလိၤလၢ ဖဲန့ၣ် အဆၢကတီၢ်န့ၣ် သုးခိၣ်ကျၢၢ်နၢၤဒါန့ၣ် မ့ၢ်ဝဲဒၣ် KNDO ကရၢခိၣ် ဒီးမ့ၢ်ဝဲဒၣ်သုးခိၣ်ကျၢၢ်ဖိအဆၢကတီၢ်န့ၣ်လီၤ. ဒီးပကွၢ်လၢန့ၣ်လံၤလံၤန့ၣ် အဝဲခီဖျိလၢ အဝဲန့ၣ်သုးခိၣ်ကျၢၢ်နၢၤဒါန့ၣ် ရ့လိာ်သးဒီးထံဖိကီၢ်ဖိလၢ ကညီဖိကမျၢၢ်ဖိလၢထံချၢကီၢ်ချၢအါ ဒီးလ့ထီၣ်လ့လိၤ ဒီးခီပညီအီၣ်ဘၣ်အီဘၣ်ဒီးတဒ်သိးဘၣ်ကအါ မ့ၢ်ကွၢ်လီၤတမုာ်ဘၣ် ဒ်န့ၣ်ကအိၣ်ထီၣ်သ့သ့နီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ် သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ဖဲ တၢ်ပၢတၢ်ပြးလၢ Congress 15 ဘျီဘျီ တၢ်ထုးဝံၤခဲလၢာ်ကဆ့လီၤတ ခိၣ်နၢ်မၤကဘျံး မၤကဘျါတၢ်သ့ၣ်တဖၣ်န့ၣ် ဘၣ်တၢ်ထုးဝံၤခဲလၢာ်ကဆ့လီၤ. အဃိန့ၣ်န့ၣ် နမ့ၢ်သးဟ့သုးခိၣ်ကျၢၢ်နၢၤဒါဒီး တဲအီၤ ယသးဟ့ကၠီၤနၢၤဒါလီၤဒီး နတဲထီၣ်ကွၢ် တဘၣ်မၤလၢ ပဝဲဒ် KTLA ဒ်လၢကီၢ်ရ့ၣ်ကိးဘ့ၣ်ဒဲးဒီး no ဒီး အဝဲန့ၣ် နဘၣ်ဟးထီၣ်ကွံာ်လၢကီၢ်သူလ့ၤပူၤဒီး က့ၤလၢတၢ်ပၢၢ်ဆၢလၢ အဝဲနမိၢ်နပၢ်မၤတ့ၢ်လံတၢ်ပၢၢ်ဆၢသ့ၣ်တဖၣ်လၢကလဲၤဘျးစဲထီၣ်သ့ၣ်တဖၣ်န့ၣ် နဘၣ်လဲၤလီၤ. နပှၤ အဃိန့ၣ် ခဲခဲအံၤန့ၣ် ဘၣ်မနုၤဃိလၢပဒိၣ်အီမီၤအ့တဂၤန့ၣ် အကလုၢ်အိၣ်နီၤ အဝဲတၢ်ကလုၢ်အိၣ်နီၤ ပဖိဒိၣ်မုၣ်တဂၤလဲၤသံကွၢ်ကအိၣ်ဒီးနီၤ တၢ် ဒီးခီပညီတၢ်သံကွၢ်သံဒိးဒီး နသံကွၢ်သ့ ယကီၢ်ရ့ၣ်ခိၣ်တဂၤ နမ့ၢ်သ့ၣ်ညါ ကီၢ်ရ့ၣ်ခိၣ်အိၣ်ဆူၣ်အိၣ်ချ့ဧါ, ဒ်သိးဝဲပမ့ၢ်သ့ၣ်ညါဖိနီၣ်ဂံၢ် ပသ့ၣ်ညါပကိးအဝဲသ့ၣ်တဖီၣ်ဖိနီတဂၤဘၣ် လဲၣ်ရၣ်ဘၣ်တဒူၣ်န့ၣ်, လၢဖီၣ်ထီၣ်ဖိတဂၤတနၤ ယကယါလီၤမ့ၢ်နီၤလီၤ, အဟ့ၣ်လီၤဖိနီၣ်ဂံၢ်တဒူၣ်န့ၣ် နၢၤဒါထူနကိးတဟူနီတဂၤဘၣ် နၢၤဒါထူ, လၢကဲထီၣ်နၢၤဒါသံလဲလဲလဲန့ၣ် ကိးလၢဝဲနၢၤဒါထူအဖိနီၣ်ဂံၢ် နၢၤဒါထူန့ၣ်ကဲယၤနၤမး, ဘိယၤနၤမး, နကိးကဟူဧါ ဖျါထီၣ်ဒဲးဘိယၤနၤ မၤသီၣ်ဒဲးယိၤမုၣ်ဒီး နတဲမနုၤလီၤ, မ့ၢ်မံစလမ် မ့ၢ်မံစယၣ်မၤလၢတံၢ်တီမးမးလီၤဒၣ် အဝဲန့ၣ် ထီၣ်လီၤမးမးလီၤ ပ့ၤမးမးလီၤ. အဃိန့ၣ် ယအဲၣ်ဒိးတဲနီၤ ပဝဲပှၤကညီဖိသ့ၣ်တဖၣ်အံၤန့ၣ်လီၤ, ပဒိၣ်အစွ့ၤမီၢ်ဒီး ပဒိၣ်အီမီၤအ့ခံဂၤန့ၣ်မ့ၢ်ပှၤခံဂၤလၢမုၢ်က့ၤပတဲန့ၣ် ထီဒါဝဲဒၣ်သုးခိၣ်ကျၢၢ်နၢၤဒါ လၢန့ၣ်လံၤလံၤ လၢ 2015 န့ၣ် လၢန့ၣ်လံၤလံၤကွၢ်ဝဲဒၣ်သုးခိၣ်ကျၢၢ်နၢၤဒါတမုာ်ဘၣ် အဲၣ်ဒိးထုးလီၤတဲာ် အဲၣ်ဒိးထုးလီၤတဲာ် အဲၣ်ဒိးထုးလီၤတဲာ်, ဃုဝဲဒၣ်တၢ်ကမၣ် ဃုဝဲဒၣ်တၢ်ဂံၢ်စၢ် ဃုဝဲဒၣ်အတၢ်လီၤတူာ်လီၤကာ်တပယူာ်ဃီ, အဝဲတၢ်မ့ၢ်တၢ်တီလီၤနီၤ. အဝဲပကွၢ်က့ၤလၢ အဝဲသ့ၣ်တဖၣ်န့ၣ် ဃုထံၣ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်, ပမ့ၢ်ကွၢ်လၢ သုးက့နွံ သုးက့ခိၣ်လီၢ်လံၤလၢပ အဝဲန့ၣ် သုးခိၣ်ကျၢၢ်ထ့မီၤ သုးခိၣ်ကျၢၢ်ဒိၣ်စိထ့မီၤ က့ၤလီၤလၢ PC ပူၤန့ၣ်, ဖဲန့ၣ်သုးခိၣ်ကျၢၢ်နၢၤဒါအမံၤပာ်, သုးခိၣ်ကျၢၢ်နၢၤဒါအမိၢ် လၢအဝဲလဲၤပူၤကွံာ်လၢမ့ၢ်သုးခိၣ်ကျၢၢ်စိရိၤစီၣ်ဘိမၠီအမၢ ပဒိၣ်မုၣ်လၢဖိပာ် အမံၤလီၤ. နာ်က့အကစၢ်တပၣ်ဃုာ်လၢတၢ်ရဲၣ်တၢ်ကျဲၤဘၣ် အမံၤပၣ်ဃုာ်လၢတၢ်ဆိလီၤပာ်လီၤအိၣ် နာ်က့ဒီး တၢ်ထံၣ်ကမၣ်ဝဲန့ၣ် ကအိၣ်ထီၣ်ဝဲလၢကီၢ်ရ့ၣ်ပူၤ လၢပတၢ်သုးက့ပူၤကီၢ်ရ့ၣ်ပူၤဖဲန့ၣ်မး အဝဲတၢ်ထံၣ်ဂၤန့ၣ် ကအိၣ်တ့ၢ်ဘၣ်ပူၤသ့သ့, တၢ်စုၣ်တၢ်ပျၢ်တခါန့ၣ် ကအိၣ်ဘၣ်ပူၤသ့သ့. ဒီးတဘၣ်ဆိကမိၣ် သုးခိၣ်ကျၢၢ်နၢၤဒါတမ့ၢ်လၢအဝဲက့ၤလီၤလၢပယီၤကျါဒီး တက့ၤဖီၣ်လၢကၠိပယီၤဒီး သ့ၣ်ညါဝဲတၢ်ဝဲတဘၣ်ဘၣ်လီၤဒီး အဝဲန့ၣ် ဘၣ်အိၣ်တီၢ်လီၤ, ဘၣ်အိၣ်တီၢ်လီၤ. ဒီးယမ့ၢ်ကွၢ်ကဒါက့ၤ ဖဲန့ၣ်ဆၢကတီၢ်န့ၣ် သုးခိၣ်ကျၢၢ်နၢၤဒါန့ၣ် ထၢၣ်လီၤအသးဃးဃ့လီၤ. ဒီးအပၢ်အီၤဒီး သုးခိၣ်ကျၢၢ်စိရိၤစီၣ်ဘိမၠီဒီးလဲၤပူၤကွံာ်, 2006 န့ၣ် လဲၤပူၤကွံာ်, ဒီး 2007 န့ၣ် တၢ်မၤအသးသ့ၣ်တဖၣ်န့ၣ် ဒီးပှၤတသူလၢသုးခိၣ်ကျၢၢ်နၢၤဒါ သုးခိၣ်ကျၢၢ် အဝဲန့ၣ် သုးခိၣ်ကျၢၢ်စိရိၤစီၣ်ဘိမၠီ အသုးရ့ၣ်သၢဘ့ၣ်န့ၣ် ပှၤက့ၤအးလီၤလၢသုးဝဲၤလီၢ်ခိၣ်သ့ၣ်န့ၣ်ဧါ, ဖဲန့ၣ် ကီၢ်ခိၣ်ဘိမၠီအဖိလံၤန့ၣ် ပှၤတသူနီတဂၤလၢၤဘၣ်, နီတမံၤလၢၤဘၣ်. အန့ၣ်ပှၤစီၤမဲာ်ကးပိာ်မးလၢန့ၣ်လံ. အဃိန့ၣ် သုမ့ၢ်တဲလၢ ယသးဟ့ဝဲဒၣ် သုးခိၣ်ကျၢၢ်နၢၤဒါမၠးလီၤဒီး အဝဲန့ၣ်သုမ့ၢ်တဲလိၤလိၤန့ၣ် ပတူၢ်လိာ်သ့, ဒီးပကသံကွၢ်သု သုသးဟ့အီၤလၢကျဲဒ်လဲၣ်. အဝဲန့ၣ်သုကဘၣ်စံးဆၢပှၤ, အဝဲန့ၣ်ပတူၢ်လိာ်သ့နီၤ, သုသးဟ့ okay ပှၤတဂၤသးဟ့သုးခိၣ်ကျၢၢ်နၢၤဒါ ပသ့ၣ်ညါလိၤလိၤလီၤ. သုတၢ်အံၤန့ၣ် သးဟ့က့ၤ တသးဟ့ဘၣ်က့ၤ, သုးခိၣ်ကျၢၢ်နၢၤဒါမၤတ့ၢ်တၢ်ဘျုးတၢ်ဖှိၣ်သုဘၣ်သ့ၣ်ညါက့ၤသၢ. သုထံၣ်ဒီးပှၤတဂၤတၢ်ဂံၢ်စၢ်ဘါစၢ်လီၤ, ပှၤတဂၤတၢ်ဂံၢ်ဆူၣ်ဘါဆူၣ်, ပှၤတဂၤတၢ်ဂုၤထီၣ်ပသီထီၣ်, ပှၤတဂၤတၢ်လဲၤခီဖျိ, ပှၤတဂၤတၢ်သ့တၢ်ဘၣ်န့ၣ် သုတထံၣ်ဘၣ်. သုဝဲသ့ၣ်တဖၣ်န့ၣ် သုပှၤကလုာ်န့ၣ် သုယီၢ်လီၤလၢကပံာ်ကျါ, ဖျါထီၣ်လၢခံ သုယီၢ်တံၢ်လၢခံ, ဖျါထီၣ်လၢခိၣ် သုယီၢ်လီၤလၢခိၣ်, ဖျါထီၣ်တန့ၢ်နီတတီၤဘၣ်, လီၤဆီလၢပှၤယီၢ်တံၢ်လီၤလၢဆၢပူၤဘၣ်. သုပ့းဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်အခွဲးယာ်, အဃိန့ၣ် သုပ့းဝဲထံဖိကီၢ်ဖိအခွဲးယာ်အဃိန့ၣ် ပယီၤမီၤစိရိၤဟဲပ့းဝဲသုခွဲးသုယာ်န့ၣ်, မီၤစိရိၤဟဲပ့းသုခွဲးသုယာ် သုတယာ်ဘၣ်တယာ်, 500 ပီၤ 1000 ပီၤလၢ 1500 ဘၣ်လၢအပီၤ 20000 3000 တဖျၢၣ်ကအုထီၣ်တနၤ, နဃံနကွဲဃုတဘၣ်လၢၤဘၣ်. အဃိန့ၣ်န့ၣ် သုသးဟ့ဝဲဒၣ်သုးခိၣ်ကျၢၢ်လၢန့ၣ်လံၤလံၤ ပသ့ၣ်ညါ, သုဘၣ်ကွၢ်သၢ သုးခိၣ်ကျၢၢ်နၢၤဒါက့ၤလီၤလၢမုၢ်အ့ပူၤ 2012 2013 န့ၣ်, မူဒါတၢ်ဖံးတၢ်မၤ KNDO န့ၣ် အဝဲၢ်ခိၣ်သ့ၣ်န့ၣ် ကလီၤပှီၢ်လီၤ. အဝဲၢ်လီၢ်ခိၣ်သ့ၣ်န့ၣ် တၢ်မနုၤမးတအိၣ်လၢၤဘၣ်, အိၣ်က့ၤလၢပှၤကညီဂၤ 20 လီၤ. ကလီၤပှီၢ်လီၤ. အဃိန့ၣ် သုးခိၣ်ကျၢၢ်ဖိ မါကၠီၤပ့ၤန့ၣ် တဲလီၤဝဲဒၣ် နဲပှၤတသူအီၤနၤဒုးသ့ဝဲလဲၣ် ဖိဒိၣ်ဧၢ တဲဝဲဒၣ်, နကဲခိၣ်နၢ်ဖိလံၤဒီတဂၤညါအဃိန့ၣ် က့ၤဟံးမူဒါ ဒ်ကရၢခိၣ်တဂၤ အဃိန့ၣ် ထီၣ်ဖီၣ်ထီၣ် KNDO န့ၣ် အဝဲသုးခိၣ်ကျၢၢ်နဒါက့ၤ နကွၢ်လဲၤထီၣ်လဲၤထီတုၤလၢမုၢ်မဆါတနံၤညါအံၤန့ၣ် တၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်ဝဲန့ၣ် သုတဘၣ်သးပ့ၤနီၣ်တဂ့ၤ. အိၣ်စ့ၢ်ကီးဒီးသုးခိၣ်ကျၢၢ်ဘိမ့ၢ်အကၠိ အတၢ်သ့ၣ်တဖၣ်န့ၣ် အိၣ်ဒံးစ့ၢ်ကီးဒံးနီၤ, မ့ၢ်ပအဲၣ်ခိၣ်ပအဲၣ်နၤ ဟံၣ်ဖိဃီဖိတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဃးဒီး တၢ်သံတၢ်ပှၢ်သ့ၣ်တဖၣ်နာ်က့အိၣ်ထီၣ်န့ၣ် တၢ်ဂ့ၢ်တၢ်ကျိၤ သးဟ့လီၤသးဒ်လဲၣ် အိၣ်ထီၣ်ဝဲဒၣ်ဒံးဧါ. အဃိန့ၣ် တုၤလၢခဲမုၢ်မဆါတနံၤညါ ပသ့ၣ်ညါဘၣ်ဝဲလိၤလိၤလၢ အဝဲန့ၣ် ပဒိၣ်အမီၤအ့ အကလုၢ်အိၣ် ပတဲဒီးဒုးကနၣ်သုဘၣ် ပတဲသုဒၣ်န့ၣ် ကနၣ်လၢ ကၢ်သိးပမ့ၢ်ဆ့ၣ်နီၤကိးထီၣ်ဝဲဒၣ်ပှၤတဂၤအမံၤန့ၣ် ခီဖျိလၢပှၤတဂၤအကလုၢ်အိၣ်လံအဃိန့ၣ် ပှၤတဂၤတၢ်ကတိၤအိၣ်လံအဃိန့ၣ် ပ အန့ၣ်လီၤ. ခီပညီလၢယတဒုးကနၣ်သုဘၣ်န့ၣ် ဝဲပှၤန့ၣ် ပအိၣ်ဒီးတၢ်ဘံၣ်တၢ်ဘၢ တၢ်ဘံၣ်တၢ်ဘၢအိၣ်လီၤတံၢ်လီၤဆဲးလီၤ. တဲဒီးဒုးကနၣ်ဝဲပှၤအါလၢအဂၤဘၣ် ပကနၣ်ဝံၤလံ. ပဒိၣ်အမီၤအ့တဲဒၣ်န့ၣ် ဒီးသုသးမ့ၢ်တူၢ် သုသးမ့ၢ်ဆူၣ် သုသးမ့ၢ်အိၣ်သပှၢ်ကတၢၢ်ဒ်န့ၣ် စဲးမၤဃီ စဲးမၤဃီ သုသးမ့ၢ်ဒူတပှၢ်တၢၢ် သုအဲၣ်ဒိးဂၢ်လီၤညါ တၢ်ဂၤသုဂၤစီၤလၢ သုပှၤကလုာ်အဖီခိၣ်န့ၣ် သုမၤကွၢ်ဃီ သုးက့ဃုပူၤန့ၣ်ဒီး အဝဲန့ၣ် ပတဲထီဘိလီၤ. ပကမၢဝဲဒၣ် ခိၣ်နၢ်သ့ၣ်တဖၣ်န့ၣ် ဃ့တၢ်မၤစၢၤလၢ DKBA, ဃ့တၢ်မၤစၢၤလၢ PC, ဃ့တၢ်မၤစၢၤလၢ အဝဲန့ၣ် BGF, ဃ့တၢ်မၤစၢၤလၢ KNA, ကဘၣ်အိၣ်ဃူဝဲဒၣ် KTLA အပုၢ်သဒါဝဲန့ၣ် ပုၢ်သဒါ ပမ့ၢ်တဲတၢ်ကတိၤလၢကီၢ်သူလ့ၤန့ၣ် ဖိဝဲၢ်ကိးလီၤနာ်က့န့ၣ် ဖိဝဲၢ်ကိးမံၤတဖျၢၣ်န့ၣ် ဘၣ်တၢ်ဆါအီၣ်ဆါအီၣ်ဆါအီၣ်ဆါဘျီန့ၣ်ဒီး ဖိသဒါပုၢ်သဒါလဲၤပှ့ၤကဒါက့ၤမံၤတဖျၢၣ်အံၤ မ့ၢ်ဘၣ်တဲတၢ်ကတိၤလၢပှ့ၤကဒါက့ၤ ဒုးသ့ၣ်ညါဝဲဒၣ်ဟီၣ်ခိၣ်တဘ့ၣ်အံၤလၢကီၢ်သူလ့ၤတၢ်သဘျ့ ခဲခဲအံၤန့ၣ် သုးခိၣ်ကျၢၢ်နဒါမၤဝဲဒ်လဲၣ် ကမၤထီၣ်ဝဲဒ်သိး ဒုးအိၣ်ထီၣ်ဝဲဒၣ်ဒ်သိး အဝဲန့ၣ် air အဝဲ field ခီပညီတၢ် အဝဲန့ၣ် aviation ခီပညီတၢ် ကဘီယူၤသန့တဘ့ၣ်လၢ အဝဲန့ၣ်ကီၢ်သူလ့ၤပူၤလၢ KTLA တၢ်လီၢ်န့ၣ်ဧါ. အဝဲန့ၣ်တၢ်လဲၤထီၣ်လဲၤထီအကျဲ တၢ်သ့ၣ်တဖၣ်န့ၣ် လၢအပူၤကွံာ်တၢ်ပၢၢ်ဆၢပူၤတအိၣ်ဘၣ်. ပကဘၣ်မၤ ပကဘၣ်ဒုးနဲၣ်ပာ်ဖျါပယီၤ ပယီၤပှ့ၤ ကဘီယူၤတဘ့ၣ်ဝဲန့ၣ် ပကပှ့ၤတဘ့ၣ်တမ့ၢ်ဧါ, ပယီၤပှ့ၤ drone တဘ့ၣ် ပကပှ့ၤတဘ့ၣ်ဒီး ဘၣ်မၤယါန့ၣ် ဘၣ်ကွၢ်လိသးယါန့ၣ် ပဝဲန့ၣ် ပယီၤပှ့ၤရုၢ်ရုၢ် ပယီၤအီၣ်တူၢ်အီၣ်ကလီ ပယီၤအီၣ်ကဘျံးအီၣ်ကဘျၣ် ပယီၤဆီၣ်သနံးထံဖိကီၢ်ဖိသ့ၣ်တဖၣ် ပယီၤဟ့ၣ်တၢ်ဆီၣ်သနံးလၢ အဝဲန့ၣ် ပခိၣ်ပနၢ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ်န့ၣ် ဟ့ၣ်ဒီးတၢ်ဆီၣ်သနံးလၢထံဖိကီၢ်ဖိ ဃ့တၢ်ခိတၢ်သွဲသ့ၣ်တဖၣ်န့ၣ် တၢ်ခိတၢ်သွဲက့ၤဘျီက့ၤတုၤလၢပယီၤမီၤစိရိၤန့ၣ် အခိၣ်သ့ၣ်ဒီးက့ၤတုၤဖဲဘျီဒီး အဝဲသ့ၣ်တဖၣ်ပှ့ၤဝဲဒၣ်ကန့ၣ် ပှ့ၤမၤဝဲတန့ၢ်ဘၣ်န့ၣ် အာဏာသိမ်း အာဏာမ့ၢ်တသိမ်းဘၣ်န့ၣ် အဝဲသ့ၣ်န့ၣ် ပှၤဟံၣ်ပှၤဃီန့ၣ် ဖျဲးသ့ခဲလၢာ်ခဲဆ့လီၤ. နီၢ်ကံၣ်ထီၣ်ဝဲဒၣ်ခဲလၢာ်ခဲဆ့ သုတၢ်လီၢ်အံၤန့ၣ်မ့ၢ်ကၠူကၠီၤ တ့ထီၣ်အဝဲပှၤဟးဒီပုၢ်လီၤ မၤလီၤပျီဝဲ ဆါလီၤဝဲဟီၣ်ခိၣ်ဝဲအံၤ တ့ထီၣ်ဒၣ် မၤဝဲဒ်န့ၣ် ပယီၤမီၤစိရိၤန့ၣ် မၤဝဲတၢ်အဝဲသ့ၣ်အိၣ်ဒီးစုကဝဲၤ ပယီၤမီၤစိရိၤ သ့ၣ်ညါဘၣ်တၢ်သိၣ်တၢ်သီ သ့ၣ်ညါလၢမၤသံတၢ်လီၤ. အဝဲဒ်န့ၣ် ဒီပုၢ်ဝဲၢ် ပပှၤကလုာ်ကညီဖိ သုဒုးဒၣ်ခဲခဲအနံၣ်ပှဲၤပှဲၤလါပှဲၤပှဲၤအံၤန့ၣ် သုဒုးဒၣ်မးသုတသ့ၣ်ညါဧါ, သုတသ့ၣ်ညါသုဒုးဒၣ်ခီပညီဒီး သုဒုးဒၣ်ဘၣ်မတၤလဲၣ် ပာ်လီၤစုကဝဲၤခီ, သုမ့ၢ်ဒုးဒၣ်ကံအံၤန့ၣ် အခီပညီတအိၣ်ဘၣ်. ပှၤလၢအသံတ့ၢ်သ့ၣ်တဖၣ်န့ၣ် ပဘၣ်သးကညီၤက့ၤအီၤ အံၤဒ်သိးပှၤထီၣ်ဝဲဒၣ်သီၣ်လဲၤထၣ်သုးကလၢၤ, ပှၤထီၣ်ဝဲဒၣ်မဲၢ်ခါထၣ်သုးကလၢၤ, ပှၤထီၣ်ဝဲဒၣ်သုးကလၢၤ တဖျၢၣ်ဘၣ်တဖျၢၣ်လၢအပူၤကွံာ် လၢသုးက့ဃု သုးက့နွံ သုးက့ခဲလၢာ်အပူၤန့ၣ် ပထံဖိကီၢ်ဖိပပှၤကလုာ်လၢအဟ့ၣ်လီၤသးသမူသ့ၣ်တဖၣ်န့ၣ် သုဘၣ်ကွၢ်န့ၢ်ဒံးအမဲာ်သၣ်လၢစိၤဆၢကတီၢ်ခဲအံၤ, အဝဲန့ၣ်မးန့ၣ် တမ့ၢ်လၢထွံၣ်ဖးဝံကၠိကၠိဘၣ်, လၢထွံၣ်မိၢ်ဝံကၠိကၠိတမ့ၢ်ဘၣ်, လၢပစိၤဆၢကတီၢ်တကးဘၣ် လၢပဖိစိၤလံၤစိၤသ့ၣ်တဖၣ်န့ၣ် အသးတၢ်ဆါကတူၢ်ဘၣ်ဝဲဒ်အံၤလီၤ. တၢ်ခွဲးတၢ်ယာ်တၢ်သဘျ့မ့ၢ်တအိၣ်ထီၣ်လၢပပှၤကလုာ်ကျါဘၣ်န့ၣ် ပဝဲတဖုဒီးတဖုန့ၣ် ပဒုးနၤဒၣ်တၢ်ခီပညီတအိၣ်ဘၣ်. ဘၣ်မနုၤအဃိလဲၣ်, ပဒုးလီၤပသး, ပသးဟ့လီၤပသး, ပတတူၢ်လိာ်ပသးဘၣ်, ယတတူၢ်လိာ်ဘၣ်, ယတတူၢ်လိာ်ဘၣ်, နတတူၢ်လိာ်ဘၣ်. ပဒိၣ်အီမီၤအ့န့ၣ် အဝဲအတၢ်လီၢ်တၢ်ကျဲအိၣ်ပှဲၤက့လဲၣ်, လၢအပူၤကွံာ်န့ၣ် တၢ်မနုၤမးတအိၣ်ဘၣ်. အဝဲမ့ၢ်တဲလိာ်သးဒီး အဝဲကအံၤ မ့ၢ်လၢပှၤမဲာ်ခိၣ်မဲာ်ညါန့ၣ် တဲဂ့ၤမး, လၢပှၤမဲာ်ခိၣ်မဲာ်ညါန့ၣ် မၤသးဒ်သိးဖိနၢ်လိၤ, မၤသးဒ်သိးပှၤလီၤယူၢ်ပာ်ကဲ, ကဲအဝဲန့ၣ် ပၣ်ဃုာ်ဝဲဒၣ်လၢတၢ်ရိဖှိၣ်ဃူဖိးကမံးတံာ်တဖုက့ၤ အဝဲတမ့ၢ်ဝဲဒၣ်စုကဝဲၤဘၣ်, စုကဝဲၤတၢ်ရိဖှိၣ်ဃူဖိးန့ၣ် ကဘၣ်မ့ၢ်ဒၣ်စုကဝဲၤခိၣ်နၢ်သၢ, ကဘၣ်မ့ၢ်သုးခိၣ်ကျၢၢ်သ့ၣ်တဖၣ်, ကဘၣ်မ့ၢ်သုးက့ခိၣ်သ့ၣ်တဖၣ်, ကဘၣ်မ့ၢ်သုးဒ့ခိၣ်သ့ၣ်တဖၣ်, ကဘၣ်မ့ၢ်သုးရ့ၣ်ခိၣ်သ့ၣ်တဖၣ် ပၣ်ဃုာ်ပၣ်ဂီၢ်ဝဲဒၣ်လၢ တၢ်ကတိၤဝဲဒၣ် စုကဝဲၤလွံၢ်ဖု တၢ်ဃူတၢ်ဖိး, အလဲၤပၣ်ဃုာ်လၢပဒိၣ်အီမီၤအ့ယါလီၤ. မ့ၢ်လဲၤပၣ်ဃုာ်လၢပဒိၣ်စွ့မီၤယါလီၤ. တဘၣ်ဃးလၢပၢပြး တဘၣ်ဃးလၢစုကဝဲၤတၢ်ဘၣ်ဂ့ၢ်ဂုာ်န့ၣ် ပဝဲကညီဖိစုကဝဲၤခိၣ်နၢ်အိၣ်လီၤ. သုးဂ့ၢ်ဝီခိၣ်ကျၢၢ်အိၣ်ဒီး မ့ၢ်ကဲန့ၣ်လဲၤပာ်လီၤ သုးဂ့ၢ်ဝီခိၣ်ကျၢၢ်ဘၣ်မနုၤလီၤ. ပာ်လီၤတဂ့ၤ သုးဂ့ၢ်ဝီခိၣ်ကျၢၢ်န့ၣ် တၢ်ဂ့ၢ်တၢ်ဝီမ့ၢ်ဟဲထီၣ်တမံၤလၢ်လၢ်န့ၣ် သုးဂ့ၢ်ဝီခိၣ်ကျၢၢ်ကဘၣ်ဖ့ၣ်ဆ့လီၤ. တဘၣ်ထီၣ်နီၤဆိလၢသုးခိၣ်ကျၢၢ်စိအိၣ်ဘၣ်. နၢ်ပၢၢ်ဧါ, သုးခိၣ်ကျၢၢ်ဂီၢ်ဂ့ၢ် သုးခိၣ်ကျၢၢ် အဝဲန့ၣ် စ့ဝဲသ့လီၤ. သုးဂ့ၢ်ဝီခိၣ်ကျၢၢ်စ့ဝဲသ့လီၤ. အဃိန့ၣ်န့ၣ် နဆိကမိၣ်ကွၢ်မး ပဒိၣ်အမီၤအ့လဲၤပာ်နုာ်လၢပှၤကျါဝံၤန့ၣ်လဲၤလံ လၢ PC မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့လဲၤလံ, DKBA မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့ပာ်လံ, လၢ BGF မ့ၢ်မၤတၢ်ရဲၣ်ကျဲၤ ပဒိၣ်အမီၤအ့ပာ်လံ ပာ်ကိာ်ပူၤဒီး အဃိန့ၣ် ပဒိၣ်တအိၣ်လၢပဒိၣ်လီၢ်ဒီး ပဒိၣ်န့ၣ် ပကဘၣ်မၤကဲဝဲပကီၢ်ဆၣ်ဒီး ပလီၤစၢ် ပကဘၣ်မၤအါထီၣ်ပကီၢ်ဆၣ်ခံဘ့ၣ်, ကဲပကဘၣ်မၤအါထီၣ်ပကီၢ်ဆၣ်ခံဘ့ၣ်န့ၣ် ကဲလၢကီၢ်ဆၣ်ခံဘ့ၣ်ပူၤန့ၣ် ကဲသုးခိၣ်ကျၢၢ်သ့ၣ် သုကမၤအါထီၣ်သုးသုးရ့ၣ်ယၤ လၢကီၢ်ဆၣ်တဘ့ၣ်တဘ့ၣ်ပူၤန့ၣ် မၤအါထီၣ်သုးသုးရ့ၣ်ခံဘ့ၣ်သ့ ကဲပကလီၤစ့ယိယ့ၣ်, ပကမၤအါထီၣ်သုး ပကမၤတအိၣ်ဘၣ် နံၣ်ပှဲၤပှဲၤအံၤန့ၣ် ခိၣ်နၢ်သ့ၣ်တဖၣ်ပၢတၢ်န့ၣ် 15 နံၣ် 16 နံၣ် နံၣ် 20 ဘျဲၣ်လံ ပဒိၣ်အမီၤအ့ပၢတၢ်န့ၣ် အကီၢ်ဆၣ်အါထီၣ်ပှဲၤဘ့ၣ်လဲၣ်. နီၢ်နီၢ်န့ၣ် တနံၣ်န့ၣ် တဘ့ၣ်န့ၣ် ကီၢ်ဆၣ်န့ၣ် ကဘၣ်အါထီၣ်လၢ ခိၣ်နၢ်လၢပၢတၢ်သ့န့ၣ် ပကဘၣ်မၤအါထီၣ်ပဟီၣ်ခိၣ် ပကဘၣ်မၤအါထီၣ်ပပှၤကလုာ်အဟီၣ်ခိၣ်ကပံာ် ပကဘၣ်နီၢ်စံၣ်ပယီၤ ပကဘၣ်မၤလဲၢ်လီၤသ့ ပဒုးတၢ်တမ့ၢ်ဧါ. အဝဲသ့ၣ်ပာ်လီၤသးဒုးတၢ်အဃိန့ၣ် မၤလံဒုးလီၤန့ၣ် ဝဲပတၢ်ပဟီၣ်ခိၣ်န့ၣ်ဟဲက့ၤအ့ၣ်လီၤ, ပှၤဂၤဟီၣ်ခိၣ်န့ၣ်ဟဲက့ၤလဲၢ်ထီၣ်လီၤ ဒ်သိးထံအီၣ်တၢ်အဆၢကတီၢ်န့ၣ်လီၤ. အဃိန့ၣ် ပဒိၣ်အမီၤအ့အတၢ်ပာ်သူၣ်ပာ်သးဒီး ယတူၢ်လိာ်တသ့ဘၣ် ဘၣ်မနုၤအဃိလဲၣ်န့ၣ် ပကဲခိၣ်ကဲနၢ်တဂၤလံန့ၣ် ပှၤအါဂၤကွၢ်ပှၤ, နဲနမဲာ်ချံအိၣ်ခံတိၢ်နကွၢ်ပှၤလီၤ ပှၤဟဲပှၤကွၢ်နၤမဲာ်ချံဖျၢၣ်လၢကကွဲၢ်, နဲနမဲာ်ချံခံဖျၢၣ်နကွၢ်တၢ်ဟီန့ၣ် တမ့ၢ်နကွၢ်တၢ်လၢလိၤလိၤလၢပှၤကလုာ်အတၢ်မိၣ်န့ၢ်သးလီဘၣ်, နကွၢ်လၢသုးခိၣ်ကျၢၢ်နၢၤဒါတဂၤအံၤ နကွၢ်တမုာ်ဘၣ်, နဃုဒီးတၢ်ကူတၢ်က့ၣ် တမ့ၢ်ထဲအဝဲတဂၤဘၣ်တကးဘၣ် ဟံၣ်ဖိဃီဖိဒီတမျိုးန့ၣ် နကွၢ်တမုာ်ဘၣ်, အမၤဘၣ်နၤမတၤလဲၣ် အမၤတံာ်တာ်နၤမတၤလဲၣ် အဂုာ်ကျဲးစၢးမၤဟးဂီၤနၤမနုၤလဲၣ်န့ၣ် တဲလိာ်သးသ့ ပြဿနာ လၢ ပုဂ္ဂိုလ်ရေး ပြဿနာ န့ၣ် သုဒုးကဲထီၣ်က့ၤလၢထံရူၢ်ကီၢ်သဲးတၢ်ဂ့ၢ်ကီ, သုဒုးကဲထီၣ်က့ၤလၢစုကဝဲၤတၢ်ဂ့ၢ်ကီတသ့ဘၣ်. ပုဂ္ဂိုလ်ရေး ပြဿနာ န့ၣ် သုဘၣ်စ့နီၣ်ဆိလၢမဲာ်သကိးမဲာ်လီၤ မ့မ့ၢ်လၢ ပုဂ္ဂိုလ်ရေး န့ၣ် နီတဂၤတၢ်ဂ့ၢ်ကီလီၤ အဝဲန့ၣ်သုစ့သကိးသ့ မ့ၢ်ဧါ, ပမၤကမၣ်လိာ်သးဒီပုၢ်ဝဲၢ်ဝံသးစူၤ သုမၤတသ့ သုစံၣ်ညီၣ်လိာ်သးတသ့ သုတဲလိာ်သးတသ့ သုသိၣ်လိာ်သးတသ့, သုအဲၣ်ဒိးပၢတၢ်ဒီးပၢလၢထံပၢလၢကီၢ်, တဲဒၣ်ဟီန့ၣ် လၢမူခိၣ်သ့ၣ်ခံ မူခိၣ်လီၤ မူခိၣ်ကဲထီၣ်ဟီၣ်ခိၣ်ကဲထီၣ်, အူတထံၣ်န့ၣ် မူလီၤပံာ်ဟီၣ်ခိၣ်လီၤပံာ် အၢန့ၣ် ဘၣ်ဆၣ်သနာ်က့ သုကစၢ်ဒၣ်ဝဲသုမၤနၢၤအီၤလီၤသုသးန့ၣ်, ပယီၤမီၤစိရိၤမးသုမၤတနၢၤဒီး, အံၤပဒိၣ်အမီၤအ့ နသးဟ့ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂ့ၢ်မးလီၤ. ပတတူၢ်လိာ်ဘၣ် KTLA န့ၣ် နဲနကဲတဂၤလီၤ နကဲပှၤကညီတမ့ၢ်ဒီး နမံၤတမ့ၢ်ပှၤကညီဒီး, အဃိန့ၣ် ခိၣ်နၢ်သ့ၣ်တဖၣ်ဖိလံၤ လၢခံသုမ့ၢ်ဃုထၢထီၣ်ခိၣ်နၢ်လၢပှၤကညီန့ၣ်, သုကဘၣ်ဃုထၢထီၣ်ပှၤကညီအိၣ်ထဲအမံၤန့ၣ်, ကၢ်သိးပဒိၣ်ကွဲၤထူဝ့ဒူၣ်န့ၣ် ပနၢ်ပၢၢ်ဒံး, ပဒိၣ်ဆၢဂ့ၤ တၢ်တဒူၣ်န့ၣ် ပဒိၣ်တၢ်ဒိၣ်မူ တၢ်တဒူၣ်န့ၣ်, သုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘီကၠီၣ်ဟဲ, မ့မ့ၢ်လၢယီၤတၢၢ်ယီၤနံၤဒူၣ်န့ၣ် မၤလၢက့ၤမၤလၢပှၤကညီ, မ့မ့ၢ်လၢလၢၢ်လါ သုးခိၣ်ကျၢၢ်လၢၢ်လါန့ၣ်ဂီၢ်န့ၣ်, ကၠီၣ်ဖၠူၤကၠီၣ်နံၤမး, တၢ်ပှၤကညီကိးဝဲတလီၤလီၤ ကိးဝဲယီၤဖၠူၤယီၤနံၤန့ၣ် နီၢ်နီၢ်န့ၣ် လၢညါက့ၤအဝဲသ့ၣ်တဖၣ်န့ၣ် လၢၢ်ဂီၤလၢၢ်ဝါဝဲတဲဝဲ မံၤလၢလၢၢ်လါ, ကၠီၣ်ဖၠူၤကၠီၣ်ဖၠူၤကၠီၣ်နံၤ ပှၤကိးဝဲတမူနီၢ်ဘၣ် ပှၤကိးတလီၤ ပှၤကိးဝဲယီၤနံၤယီၤနံၤန့ၣ် မ့ၢ်ကိးလၢသုးခိၣ်ကျၢၢ်ဒိၣ်စိလၢၢ်လါန့ၣ် ကနၣ်မုာ်မး, လၢၢ်ကဘၣ်လါကဘၣ်ဂ့ၤ, အဒိယါန့ၣ် ပှၤကညီမံၤ, တဘၣ်ဟးယုၢ်န့ၢ်သုမံၤလၢ မီၤအ့, မီၤဆိ တၢ်တဒူၣ်န့ၣ် မၤတဂ့ၤခွါ, တၢ်ဝံၤမံၤဒူၣ်န့ၣ် ဟဲပၢထီၣ်တန့ၢ်ဘၣ်, မီၤအ့ မီၤဆိ, အံၤကၢ်သိးအံၤ ပဒိၣ်အီၤမီၤအ့, မ့မ့ၢ်လၢပယီၤကျိာ်န့ၣ် ကနၣ်ဒ်အ့အ့ဒ် ဆိကမိၣ်သးခုခုမုာ်မုာ်အသိး မ့ၢ်လၢ ပဒိၣ်မီၤပူၤဟီမးကိးမံၤ, မီၤအ့တမ့ၢ်ဘၣ် မီၤပူၤတၢ်ဂၤအံၤ, အဃိန့ၣ် ပဒိၣ်မၤညံမီၤ, တၢ်ဒူၣ်န့ၣ် မၤတဂ့ၤ ပှၤကညီမံၤတမ့ၢ်ဒီး, အိၣ်ဖံးမၤဒီးလၢပဒိၣ်န့ၣ် ဆွ့မီၣ် တၢ်ဒူၣ်န့ၣ် လွဲၤလံ, ယုၢ်က့ၤသုဖိသုမံၤ တဂၤတမံၤတဘၣ်မၤလၢလံာ်စီဆှံပူၤတဂ့ၤ မးသဲ မၤကူး လူၤကၣ် ယိၤဟၣ် မၤတဂ့ၤတၢ်တဒူၣ်န့ၣ်, မိၤၡ့ 2 မိၤၡ့ 5 မိၤၡ့ မၤတဂ့ၤဘှံးဘှးတၢ်တဒူၣ်န့ၣ်, မိၤၡ့လၢဟီၣ်ခိၣ်ချၢတဒူၣ်န့ၣ်, ကဘၣ်ဆှၢပှၤဟီၣ်ဂီၢ်မုၢ် အဝဲတဆှၢပှၤဟီၣ်ဂီၢ်မုၢ် ဘၣ်ဆှၢခိၣ်ခံ ကရံးဒံၣ်ပာ် တမ့ၢ်တၢ်ဂ့ၤဘၣ်, မ့ၢ်တၢ်ဂ့ၤဘၣ် ဖိသ့ၣ်လံၤသ့ၣ်နီၤ အဃိန့ၣ်န့ၣ်, ပကၠီပဒိၣ်မၤအ့နီၤ သးပှၢ်လီၤလံ, ဒီး တၢ်ကူၣ်ဘၣ်ကူၣ်သ့အိၣ်ပတီၢ်ဖးထီညါ လၢတၢ်ကူၣ်ဘၣ်ကူၣ်သ့ပတီၢ်ဖးထီဝဲအံၤန့ၣ် နကလဲၤခါလီၤကွံာ် နကလုၢ်ဖိတထံၣ်လဲၣ်, နတတူၢ်လိာ် KTLA ဘၣ်, ဒီးနသးဟ့ဝဲဒၣ်ပှၤတဂၤ ပုဂ္ဂိုလ်ရေးပြဿနာ နသးဟ့ပှၤတဂၤအံၤန့ၣ် နဒုးရၤလီၤဝဲဒၣ်တၢ်သးဟ့အချံသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလၢ KTLA ဒီတဘ့ၣ်ဒီတဂီၢ် နအိၣ်တၢ်လီၢ် ကီၢ်ခိၣ်စီၤဘးအူကၠံစးထီၣ်ဝဲတၢ်ပၢၢ်ဆၢအခီၣ်ထံးခီၣ်ဘိန့ၣ် မ့ၢ်ဒ်သိးလၢ ကီၢ်သူလ့ၤလၢပှၤကညီဖိအပၢဘၣ်ဝဲ အိၣ်ဘၣ်ဝဲ အစိာ်ဘၣ်ဝဲန့ၣ် ကအိၣ်ဘၣ်က့ၤဒီးနီၢ်ကစၢ်တၢ်ပၢလီၤသးခွဲးယာ် အဃိန့ၣ် ဒ်သိးနကဒိးန့ၢ်ဘၣ်နီၢ်ကစၢ်တၢ်ပၢလီၤသးခွဲးယာ်န့ၣ် နဘၣ်အံးထီၣ်စုကဝဲၤဒီး နဘၣ်တြီဆၢက့ၤဒုၣ်ဒါပယီၤမီၤစိရိၤ, တမ့ၢ်ဧါ. အန့ၣ် ဖဆပလ နဝတ နအဖ သ့ၣ်တဖၣ်န့ၣ်အစိၤ ဟဲလီၤတဆီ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 တုၤလီၤလၢပစိၤပဆၢကတီၢ်ခဲအံၤန့ၣ် ပပှၤကလုာ်သ့ၣ်တဖၣ်ဒုးတၢ်တန့ၢ်ဘၣ် ခီဖျိလၢခိၣ်နၢ်ဒ်သိးသုသ့ၣ်တဖၣ်အိၣ်အဃိန့ၣ် တၢ်သူၣ်က့ၣ်သးကါအိၣ်လၢသုပူၤ ပှၤမ့ၢ်တဲသု ပှၤမ့ၢ်သိၣ်သုန့ၣ် ပှၤသ့ၣ်တဖၣ်န့ၣ်ထံၣ်လၢအတၢ်ကမၣ် လၢပှၤတဲသု ပှၤတဲတြီတပါသု ပှၤကတိၤဟးဂီၤသု ဘၣ်ဆၣ်သုတၢ်ပာ်သူၣ်ပာ်သးဟီဒီး ပှၤတသ့ၣ်ညါဘၣ်. ပပှၤကညီဖိန့ၣ် ပမ့ၢ်မၤကမၣ်လိာ်သး ပတဘၣ်ကွၢ်လိာ်သးဘၣ်နီၤ. ပဝဲပှၤကညီဖိန့ၣ် ကွၢ်သးတဘျီဘျီ ကီၤလီၤတၢ်ကီၤလၤဝါသ့ၣ်တဖၣ်န့ၣ် သ့ၣ်တဖၣ်န့ၣ် ကၠီတဲာ်တဒူၣ်န့ၣ် တကွၢ်လိာ်သးဘၣ် ထံၣ်လိာ်သး ဟးနိးစဲးလိာ်သး ဟ့ၣ်စုကွၢ်မဲာ်လိာ်သး မၤသ့ၣ်ညါလိာ်သး န့ၣ် မ့ၢ်ပှၤကညီန့ၣ် အိၣ်လၢတၢ်လီၢ်ခံဒီး သ့ခီၣ်ထံးဝၣ်ခီၣ်ထံး ပျံၤတၢ်ရၣ်မၤတဂ့ၤ ဒီးလဲၤတၢ်ဆိလၢပမဲာ်ညါ ပျဲဆိပှၤကညီ အဃိန့ၣ် နမ့ၢ်အိၣ်လၢပှၤလီၢ်ခံ နတၢ်ဆိကမိၣ်မ့ၢ်စဲးခံန့ၣ် နဘၣ်အိၣ်လၢပှၤလီၢ်ခံ တၢ်ဂ့ၢ်ဝဲန့ၣ် ခီဖျိလၢနတၢ်ဆိကမိၣ်စဲးခံဒီး ပဝဲကွၢ်လၢဖုဝါခိၣ်မး အဝဲလဲၤလၢပှၤမဲာ်ညါန့ၣ် တရၣ်ထီၣ်သးထံၣ်အီၤန့ၣ် အဆံးခါန့ၣ် မၤထီၣ်ဝဲဖးဖးဖးလဲၤလၢမဲာ်ညါ ပျဲကျဲ ပဘၣ်လဲၤလၢမဲာ်ညါ ဘၣ်တိကျဲ ထံဖိကီၢ်ဖိအဝဲန့ၣ်န့ၣ် လဲၤဒုးတၢ်လီၤ. ဘၣ်မ့ၢ်ညါန့ၣ် ခိၣ်နၢ်သးဒူ ပဝဲပှၤကညီဖိဒီး ဟူထီၣ်တလီၢ်ခံတလီၢ်ခံ မ့ၢ်လၢအီၣ်လိာ်သးတဒူၣ်ဒီးအံၤ ကၢ်သိးကဒိၣ်အမီၤအ့ဒူၣ်အံၤ အီၣ်လဲၤလိာ်ဒၣ် သုးခိၣ်ကျၢၢ်နၢၤဒါဒီး ပကွၢ်ပသးကညီၤက့ၤ လၢပဝဲပကွၢ်ပသးကညီၤ ပတဲဒၣ်န့ၣ် တမ့ၢ်လၢပသးကညီၤဝဲဒၣ်အတၢ်ကရၢကရိ အတၢ်ဖံးတၢ်မၤတမ့ၢ်ဘၣ်. အနီၢ်ကစၢ်ဒၣ်ဝဲန့ၣ် ပပာ်ဒ်သိးဒီပုၢ်ဝဲၢ်တံၢ်နီၢ် ပသ့ၣ်ညါဘၣ်အီၤ ပပာ်ကဲဘၣ်အီၤဒ်သိးပဒီပုၢ်ဝဲၢ်လီၤ. အဃိန့ၣ် သုတဲကတိၤတရီတပါန့ၣ် ပကွၢ်တမုာ်က့ၤဘၣ်. သုကတိၤတရီတပါဒ်ဒီး ဘၣ်ပှၤတမုာ်က့ၤဘၣ်. မ့မ့ၢ်ဘၣ်တၢ်မ့ၢ်တၢ်တီတလိၣ်ဘၣ်မး. မ့မ့ၢ်တၢ်မ့ၢ်တၢ်တီန့ၣ် သုသိၣ်လိာ်သးသ့လီၤ. တၢ်မ့ၢ်တၢ်တီန့ၣ် သုးခိၣ်ကျၢၢ်နၢၤဒါတူၢ်လိာ်ဝဲသ့လီၤ. အဝဲနာ်က့မ့ၢ်ပှၤအဲၣ်ထူအဲၣ်ယွၤ ဘါထုကဖၣ်လဲၤဘျၢတၢ်ဒီး ဘါထုကဖၣ်သ့ဒီး အီသရၣ်သ့ဒီး သးဝံၣ်တၢ်သ့ ဒ့တနၢ်သ့ဒီး ဒ့ကံၤထါသ့ဒီး ကၠီၤဒၤဝံးတဂၤဒီး ကၠီၤဒၤဝံးမ့ၢ်ပှၤကွၢ်သိလၢမုၢ်နၤ အဝဲဒၣ်ဒ့တနၢ်သ့န့ၣ် သီၣ်မုာ်မး အဝဲဒၣ်ဒ့တနၢ်သ့န့ၣ် သီၣ်တယုၢ်ဒီးသီၣ်ဒီးကဝၤတဝဲဒၣ် ကွၢ်သိဖိအဆၣ် ဒုးအီၣ်သိဖိအဆၣ်န့ၣ် တယာ်ထီၣ်ဝဲလၢသ့ၣ်ခံန့ၣ် ကိးမုၢ်နံၤကိးမုၢ်နၤလီၤ. အဃိန့ၣ် သုးခိၣ်ကျၢၢ်နၢၤဒါန့ၣ် ပမ့ၢ်တဲတၢ်ကတိၤလၢန့ၣ် ပှၤဒူ ပှၤဒူလၢမနုၤလဲၣ် နကနၣ်လၢမံၤန့ၣ် နၢၤဒါန့ၣ် နကဘၣ်နၢၤဒုၣ်နၢၤဒါဝဲန့ၣ် တမ့ၢ်လၢဒါနၢၤဘၣ်. အဃိန့ၣ် မံၤန့ၣ် မိၢ်ပၢ်ယုၢ်န့ၣ်မံၤန့ၣ် လီၤတံၢ်လီၤဆဲးလီၤ. အဃိန့ၣ် ကဘၣ်နၢၤဒုၣ်နၢၤဒါလီၤ. အဝဲမံၤန့ၣ် တမ့ၢ်လၢနၢၤပှၤကလုာ်ဘၣ်, ဆီၣ်ဘံၣ်ဆီၣ်ဘၢပှၤကလုာ်ဘၣ်, သ့ၣ်ညါဝဲလံၤတက့ၢ်လီၤ, ဘါယွၤသ့လီၤ. အဃိန့ၣ် သုမ့ၢ်တဲလိာ်သးတၢ်ဘူၣ်တၢ်ဘါ ပဝဲပှၤကညီတကလုာ်န့ၣ် နမ့ၢ်ကွၢ်လၢ ဒ်သိးပတဲလံ သုဝဲ ပဖိပလံၤမ့ၢ်ဂ့ၤ ပပှၤကလုာ်တနီၤန့ၣ် ကနၢ်ဟူဝဲလၢပတဲကဒါက့ၤကအိၣ်ဝဲ ဘၣ်ဆၣ်သနာ်က့တနီၤလၢအဖးလံာ်ဖးလဲၢ်သ့ၣ်တဖၣ်ဒီး ပတဲဒၣ်ဒ်အံၤဒီးသ့ၣ်ညါဝဲတဘျီဃီလီၤ. ဘၣ်မနုၤဃိလဲၣ် ကသ့ၣ်ညါဝဲလၢပဖးစ့ၢ်ကီးတၢ်ပၢၢ်ဆၢလံလီၤ. အဝဲသ့ၣ်တဖၣ်နာ်က့ကဖးဝဲလီၤ, ကနၢ်ပၢၢ်ဝဲတနီၤလီၤ. အဃိန့ၣ်ဒီး ပဝဲကညီဖိတၢ်ပၢၢ်ဆၢစးထီၣ်သးဒီး ပပှၤကညီဖိအတၢ်လီၤမုၢ်လီၤဖးဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ဘူၣ်တၢ်ဘါ အဝဲန့ၣ်န့ၣ် ဒီပုၢ်ဝဲၢ်လီၤတံၢ်လီၤဆဲးတၢ်ဘူၣ်တၢ်ဘါ. အဃိန့ၣ် ခဲကဲပယီၤန့ၣ် ဂဲၤပှၤ ခဲကဲန့ၣ် တၢ်ဘူၣ်တၢ်ဘါတၢတဘျီလံနီၤ, တၢတဘျီန့ၣ်လၢ 95 ဂဲၤပှၤ. အံၤခဲကတယံာ်ဘၣ် ပမ့ၢ်တကနၣ်တၢ်ဘၣ် ခဲ KNU မ့ၢ်တလဲၤဆဲးလီၤစုမုၢ်ကျၢၢ်ဘၣ် ကမၤဝဲလီၤ ကဟးပျးဝဲလီၤဒီး ကထုးထီၣ်ပျးဝဲ မ့ၢ်အီၤစီဆှံက့န့ၣ် တဘျီဘျီဧါ မ့ၢ်မၤကူၣ်ကွံထီၣ်ဝဲပှၤသးဒ်သိးပှၤတကလဲၤဝဲဒၣ်တံၤတုၤညၣ်ထံန့ၣ်, တၢ်လၢညၣ်ထံန့ၣ် တဒ်သိးညၣ်အဂၤဘၣ်, တဒ်သိးညၣ်ဂုၢ်ဘၣ်, တဒ်သိးညၣ်အိၣ်ဘၣ်, တဒ်သိးညၣ်လံၣ်ဘၣ်, တဒ်သိးညၣ်တၢၢ်ဘၣ်, တဒ်သိးဘီပလူးဘၣ်. ညၣ်ထံန့ၣ် အဝဲအိၣ်လၢထံလာ်န့ၣ် အဝဲဆါမး ညၣ်ဒူၣ်န့ၣ် နဘၣ်ကလံၤန့ၣ်အီၤ. တၢ်အီၣ်မ့ၢ်တုၤလၢအမဲာ်ညါ နမၤဟူးယၢ်ခီယၢ်ပာ်ယၤ, အဝဲတသ့ၣ်ညါဘၣ် နမၤဘၢထီၣ်ကလဲာ် နယူအီၤဒ်သိးညၣ်ထံန့ၣ်, လၢပနီၢ်ဆံးခါလံလံ ပဟးယူအီၤညၣ်ထံကျၢလဲၣ် မုၢ်ယူကျိ သူမှဲကျိ, ပသ့ၣ်ညါသ့ၣ်ညၣ်ထံအဂ့ၢ်မ့ၢ်ဧါ. အဝဲကလံၤဝဲယၢ်ခီယၢ်ခီတုၤလၢ ယူၢ်လီၤဝဲဘျီန့ၣ် တၢ်လၢညၣ်ထံယူၢ်လီၤဘျီန့ၣ် အဝဲတယူၢ်လီၤဝဲတၢ်ကိၢ်ဘ့ၣ်ဘၣ်လၢ ကိာ်ပူၤလၢကနံၤလီၤ, ကဲမုၢ်ဃါလီၤဝဲန့ၣ်. အဃိန့ၣ် ပယီၤခဲမၤဝဲညၣ်ယၤန့ၣ် ယူၢ်ဝဲယၢ်ခီယၢ်ပာ် ယၢ်ခီယၢ်ပာ် မၤဝဲယၢ်ဒ်သိးလၢ ကယူၢ်ဝဲဆံးလဲၣ် ဒ်သိးညၣ်ထံဒံးဘိ စါပလဲၤစါန့ၣ် မ့ၢ်ယူၢ်ဝဲန့ၣ် ကဘၣ်လီၤထံန့ၣ် ဘၣ်ဒီဒူၣ်လံ ဘၣ်ဒီဒူၣ်လံ. အဃိန့ၣ်န့ၣ် ပဒိၣ်အီၤမီၤအ့ဧၢ, ပကဲခိၣ်ကဲတၢ်လၢကီၢ်ရ့ၣ်ဒီတဘ့ၣ်, မ့ၢ်ကီၢ်ရ့ၣ်တဘ့ၣ်လၢအလဲၤအကဝး သုးက့နွံန့ၣ် မ့ၢ်ကီၢ်ရ့ၣ်တဘ့ၣ်လၢဖးလဲၤဖးထီန့ၢ်ပၢဘၣ်ဝဲပီၣ်လဲၣ်တက့ၢ်. လီၤတုၤလၢဖးအါလၢ ဇွဲကဘ့ၤလၢ န့ၣ်ပာ်န့ၣ်သုးက့နွံခဲလၢာ်ယၤတၢ်ဒုးန့ၣ်. အဃိန့ၣ်န့ၣ် ပဆိကမိၣ်ထီၣ်က့ၤ ပှၤကလုာ်ခိၣ်နၢ်တၢ်ပာ်သူၣ်ပာ်သးမ့ၢ်အိၣ်ဒ်သိးသုဒီးသုမၤတၢ်ပၢၢ်ဆၢပှဲၤအံၤဒီး အဂ့ၤကတၢၢ်လၢပာ်လီၤကွံာ် သုတၢ်ဖံးတၢ်မၤစၢဘိဘီထွဲဘိ အဘျုးဖှိၣ်ဒိၣ်ဘၣ်. မၤမ့ၢ်မၤအၢယၤ ယကမၤအီၣ်က့ၤလၢမုၢ်ကျိၤဝဲၤကွာ်လီၤ. ယမၤတၢ်ပၢၢ်ဆၢပှဲၤလံ အသူတအိၣ်အသးတအိၣ်က့ၤဘၣ်လၢပှၤကလုာ်အဂီၢ် ပှၤတဲဆါယၤလၢဒီယုၢ်လီၤ. အဃိန့ၣ် ပမ့ၢ်နၢ်ဟူယၤန့ၣ် ပာ်လီၤကွံာ် ပာ်လီၤကွံာ် သုတၢ်ပၢၢ်ဆၢသ့ၣ်တဖၣ်န့ၣ် ဘၣ်မနုၤဃိလဲၣ် ပသ့ၣ်ညါလၢသုမ့ၢ်လဲၤဆူမဲာ်ညါနာ်က့န့ၣ် တမ့ၢ်လၢပပှၤကလုာ်တၢ်မိၣ်န့ၢ်သးလီကန့ၢ်ဘၣ်. ဒီးတၢ်ထဲသိးတုၤသိးတန့ၢ်ဘၣ်. အိၣ်ဒၣ်ထဲတၢ်လီၤမုၢ်လီၤဖးဒီးတၢ်သံတၢ်ပှၢ်ကအိၣ် ခီဖျိလၢသုဝဲသုခိၣ်နၢ် သုတၢ်ပာ်သူၣ်ပာ်သးအအၢအသီဒ်အံၤသ့ၣ်တဖၣ်အဃိန့ၣ်လီၤ. အဃိန့ၣ် ဝံသးစူၤဒီး ဆိကမိၣ်ထီၣ်က့ၤလၢပတဲဒၣ်ဝဲအံၤ ဆိကမိၣ်ထီၣ်က့ၤလီၤတံၢ်လီၤဆဲး, ပတဲဒၣ်မ့ၢ်ကမၣ်ဟီန့ၣ် ပဃ့ဝံသးစူၤသုလီၤ. ပတဲဒၣ်မ့ၢ်ဘၣ်ဟီန့ၣ် ဝံသးစူၤတူၢ်လိာ်ဒီးဘှီက့ၤ တၢ်ပၢၢ်ဆၢအနံၣ်ယံာ်လါယံာ် ခီဖျိလၢသုတၢ်ပာ်သူၣ်ပာ်သးသ့ၣ်တဖၣ်အဃိ, သုတၢ်အိၣ်မူဒ်အံၤအဃိ, ခီဖျိလၢသုတၢ်လဲၤသကိးက့ၤသကိးဒ်အံၤသ့ၣ်တဖၣ်, ဒီးသုတၢ်သူၣ်ဟ့သးဟ့လိာ်သးဒ်အံၤအဃိန့ၣ် ပတၢ်ပၢၢ်ဆၢတန့ၢ်ဘၣ်. ပဒီပုၢ်ဝဲၢ်ပကဘၣ်အဲၣ်လီၤပသးလီၤ. လၢညါကသုးခိၣ်ကျၢၢ်စိရိၤစီၤဘိးမၠးအိၣ်မူဒံးခါန့ၣ် နတသီၣ်တသဲမးန့ၣ် ဖဲအဃိကကဲဂဲၤကဲဒီး နမၤကွၢ်သ့ပန့ၣ်ဆၢကတီၢ်, မ့ၢ်အသုပာ်လီၤသးလၢသုသ့သုဘၣ်ရၤလဲၣ် သုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘိမၠးမၤကမၣ်တဲလၢပ့ၤန့ၣ်ဆၢကတီၢ်, ဘၣ်လီၤသုတတဲ, ဘၣ်လီၤသုတသးဟ့ ဘၣ်လီၤသုတကူၣ်သံအီၤ, မၤကွၢ်ဖဲန့ၣ်ဆၢကတီၢ် သုပျံၤအီၤ သုပာ်ကဲအီၤကိးဂၤဒဲးလီၤဒဲး, သုမၤတဘူၣ်သုဟူးတဘူၣ်နီတစဲးလီၤ. ဖဲနံၣ် 10 20 မးအံၤန့ၣ် သုကအဲၣ်ဒိးဆီၣ်သနံးပှၤတဂၤ သုအဲၣ်ဒိးဆီၣ်တံၢ်ပှၤတဂၤ သုအဲၣ်ဒိးဆီၣ်ဖျိးပှၤတဂၤအံၤ, လ့ၤတက့ၤလၢတဘၣ်မၤတၢ်ပၢၢ်ဆၢနီတစဲးလၢၤဘၣ် သုအဲၣ်ဒိးလီၤကီလၢမၤဝဲဒ်န့ၣ်, အဝဲသ့ၣ်တဖၣ်န့ၣ် ပှၤဆှၢတၢ်ပၢၢ်ဆၢ ပှၤလၢပၢတၢ် ပှၤလၢမၤဂၢၢ်မၤကျၢၤက့ၤတၢ် သုဘၣ်ကွၢ်တၢ်ဘျုးတၢ်ဖှိၣ်လၢအပၢ်သုးခိၣ်ကျၢၢ်ဘိမၠးမၤဝဲန့ၣ်, ခီဖျိလၢသုးခိၣ်ကျၢၢ်ဘိမၠးအဃိန့ၣ် ကီၢ်ကၠီၣ်တဲၣ်န့ၣ် နာ်န့ၢ်ဝဲဒၣ်ပဝဲပှၤကညီဖိ, ပအိၣ်ဘၣ်လၢဒဲကဝီၤပူၤသ့ၣ်တဖၣ်အံၤ ခီဖျိလၢခိၣ်နၢ်သ့ၣ်တဖၣ်အဃိ, သုးခိၣ်ကျၢၢ်ဘိမၠးနာ်က့တဲဝဲလီၤ ဒီးတၢ်ဂ့ၢ်ဝဲအံၤန့ၣ် နီၢ်နီၢ်န့ၣ် ပှၤကညီဖိန့ၣ်တဟဲဘၣ်လၢကီၢ်ချၢဘၣ်. ပှၤကညီဖိတဟဲဘၣ်ဘၣ် ခီဖျိလၢမနုၤလဲၣ်, တဲဝဲလၢ okay မ့ၢ်တဲန့ၣ်ဟီဒီး 2001 2002 ဒီး မ့ၢ်လၢဘီမုၢ်စၢဖှိၣ်ကရၢ လဲၤသံကွၢ်ဝဲဘိမၠးလီၤ. ထံၣ်သးတၢ်ဂ့ၢ်တၢ်ကျိၤအိၣ်ခဲလၢာ်ခဲဆ့နီၤ ဒီပုၢ်ဝဲၢ် ပဟဲလၢထံချၢကီၢ်ချၢန့ၣ် ဘီမုၢ်စၢဖှိၣ်ကရၢလဲၤသံကွၢ်ဝဲဒၣ်သုးခိၣ်ကျၢၢ်ဘိမၠးလၢ နအုၣ်ကီၤနပှၤကလုာ်ကန့ၢ်ဧါ, နအုၣ်ကီၤမ့ၢ်န့ၢ်မးဒီး အဝဲန့ၣ် နပျဲက့ၤအီၤ သုးခိၣ်ကျၢၢ်ဘိမၠးအုၣ်ကီၤဝဲကန့ၢ်ဧါ တန့ၢ်ဘၣ်. ဖဲန့ၣ် 2000 ကလဲၤတဲ 2004 သုးခိၣ်ကျၢၢ်ဘိမၠးလဲၤတဲ သးကလဲၤလၢခ့ညိန့ၣ် သးကဟဲက့ၤန့ၣ် ခီပညီကဘၣ်လီၤဘၣ်စး 2004 ဟဲက့ၤ တဘၣ်ဂီၢ်ဘၣ်ဒိ တၢ်ဂ့ၢ်တၢ်ကျိၤကဲထီၣ် okay မ့ၢ်ကဲဒ်တကဲထီၣ်လၢၤဘၣ်. ဘီမုၢ်စၢဖှိၣ်ကရၢတဲဝဲ မ့ၢ်ကဲန့ၣ် နဖိနလံၤသ့ၣ်တဖၣ်ဒီး ပကဆှၢထံချၢကီၢ်ချၢလီၤ. ပကမၢဝဲဒၣ်ထံကီၢ်သ့ၣ်တဘ့ၣ်ဘၣ်တဘ့ၣ်လၢအိးထီၣ်ဝဲဒၣ်ကျဲ ပှၤလၢအဲၣ်ဒိးလဲၤသ့ၣ်တဖၣ်ဒီး ထံကီၢ်လၢကတူၢ်လိာ်ဝဲသ့ၣ်တဖၣ်န့ၣ် လဲၤဒ်ဝဲန့ၣ် 2005 န့ၣ် ဘၣ်တၢ်စးထီၣ်ရဲၣ်ကျဲၤ ဘၣ်တၢ်စးထီၣ်ထၢဝဲဒၣ် ဒီးပှၤလၢကဟဲလၢထံချၢကီၢ်ချၢသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုးခိၣ်ကျၢၢ်ဘိမၠးအိၣ်မူဒံးဆၢကတီၢ်န့ၣ်မၤဝဲ ထံၣ်ဝဲဒၣ်လၢပပှၤကလုာ်ဝဲန့ၣ် လီၤတံၢ်လီၤဆဲးလီၤ ပက့ၤလၢနပၤတသ့ဘၣ်. ကဲသံလံ, သုးခိၣ်ကျၢၢ်ဘိမၠးသံလံ, အသံဝဲန့ၣ် အခီပညီ အတၢ်အမူးအယၤသ့ၣ်တဖၣ် ခီပညီကဲခိၣ်ကဲနၢ်ဒီတကးဒီး အဖိခွါတဂၤဒီး ကဘၣ်ပၢဒၣ်ဝဲသုးတက့ၢ်ဖိ, အသုးက့ကဘၣ်အိၣ်ဝဲတဘ့ၣ်ယံၤသုးတမ့ၢ်အတၢ်သုးခိၣ်ကျၢၢ်ဒီတဂၤဒီး န့ၣ်နသုဝဲသုပၢတၢ်န့ၣ် လီၤဒ်သိးတဲနၤမ့ၢ်အီၤလဲၤပၢတၢ်န့ၣ်, ပှၤလၢမၤန့ၢ်က့ၤကီၢ်ပယီၤတၢ်သဘျ့လၢ ဗိုလ်ချုပ်အောင်ဆန်း သံလံ, နာ်က့အဖိမုၣ်န့ၣ် ပာ်ဃာ်ဝဲတၢ်ဒုးကးဖိဆီၣ်သနံးဝဲန့ၣ် သုတၢ်န့ၣ်တခါဃီလီၤ တခါဃီလီၤဝဲန့ၣ်, အသုကဲထီၣ်အနၢ်စ့စ့ၢ်ကီးလီၤ ဒီပုၢ်ဝဲၢ်ခိၣ်နၢ်သ့ၣ်တဖၣ်ဧၢ ဒီပုၢ်ပကိးလီၤသးလၢန့ၣ် ပကိးသးမၤတၢ်ပၢၢ်ဆၢ, တနီၤတဲဆါသုးခိၣ်ကျၢၢ်နၢၤဒါတဲဝဲသးကဲကီၢ်သူလ့ၤ လဲၤခးန့ၢ်သုးကလၢၤဘၣ်ဖျၢၣ်လဲၣ် တၢ်ခါန့ၣ်တဘၣ်ဃးပှၤဘၣ်. အတဘၣ်ဃးလၢသုးကလၢၤ ကတဲသး ယကဲကီၢ်သူလ့ၤ ယကဘၣ်လဲၤခးန့ၢ်သုးကလၢၤ တမ့ၢ်အၢၣ်လီၤသးဒီး ခီပညီတၢ်ရဲၣ်တၢ်ကျဲၤလၢ ပကဘၣ်မၤဝံၤမၤတဲာ်က့ၤတၢ်သ့ၣ်တဖၣ်လၢကဘၣ်အိၣ်တ့ၢ်ဒံး ခီပညီကဘၣ်အိၣ်ဘၣ်စၢၤလၢ တၢ်ကတဲာ်ကတီၤပာ်စၢၤသး တလးမူးပိာ်မုၣ်အဂၤ 10 န့ၣ် သုကနၢ်ဟူဘၣ်က့ၤသ့မ့ၢ်ဧါ, အဝဲယဲၢ်ဂၤန့ၣ် လဲၤလၢဖဲအဘူးလၢမုၢ်ဆါခီန့ၣ် လဲၤပှ့ၤပာ်ဝဲသိ, လဲၤပှ့ၤပာ်ဝဲသိလၢမုၢ်နၤခီအဂီၢ် သ့ၣ်ညါဝဲလံလံက့ မုၢ်နၤခီသိမ့ၢ်တအဲၣ်ဘၣ်ဒီး တလးမူးပိာ်ခွါမ့ၢ်အဲၣ်ဒီး အဝဲခွါဒီး ခွါမုၣ်တဲဝဲ ပှၤတအိးထီၣ်နၤဆဲးဘၣ် ဘျီဒီး လဲၤပှ့ၤပာ်ဝဲသိမုၢ်ဆါခီ ဟဲက့ၤ မ့ၢ်လၢသကိးမုၢ်ယဲၢ် ဘၣ်နီတမံၤဘၣ် ခဲမနၤပလဲၤပှ့ၤအံၤစ့လီၤ. နမ့ၢ်အိၣ်ဒၢသိတအိၣ်ဘၣ်န့ၣ် ဘၣ်ကတီၤပာ်လၢမုၢ်ဆါခီသ့, မ့ၢ်ဧါ, ဘၣ်လၢတဟဲဘၣ်သ့ တဲဝဲဒၣ်ဟိဘံ မုၢ်နၤခီတလးမူးပိာ်ခွါဟဲ ခွါမုၣ်မၤယၤမုၢ်ဒၢသိမး ပှၤတသ့ၣ်ညါနၤဘၣ်. အဃိန့ၣ် သုးခိၣ်ကျၢၢ်နၢၤဒါအိၣ်ကတဲာ်ကတီၤပာ်စၢၤဝဲဒၣ် ကီၢ်သူလ့ၤတၢ်ဂီၤ, ကီၢ်သူလ့ၤပဒိၣ် ကီၢ်သူလ့ၤထံကီၢ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ် နာ်က့တၢ်သ့ၣ်တဖၣ်အံၤအမၤဝဲန့ၣ် ပဝဲပတၢ်ဟ့ၣ်ကူၣ်တပၣ်ဘၣ်, ပတၢ်ဆၢတဲာ်တပၣ်နီတမံၤဘၣ်, ပတသ့ၣ်ညါဘၣ်. မၤမနုၤအဃိလဲၣ် ဝဲပှၤအိၣ်လၢပတဲတၢ်လီၤ, ပတဲတၢ်ဒ်အံၤလီၤ နာ်က့ပှၤတဃုထၢပှၤလၢတၢ်နီတမံၤဘၣ်. သုဝဲသုဆိကမိၣ်လၢ ပှၤဃုထၢပှၤအါ ပှၤတဂၤတဲဒၣ်န့ၣ် KTLA ဃုထၢဒီးခိၣ်နၢ် KTLA အခိၣ်နၢ်အိၣ်ဖှိၣ်သ့ၣ်တဖၣ်န့ၣ် တတဲပှၤနီတမံၤ ပတကျၢၤဘၣ်. နာ်က့ပတဲအီၤလၢသုမ့ၢ်မၤတၢ်အိၣ်ဖှိၣ် သုမ့ၢ်မၤတမံၤလၢ်လၢ်န့ၣ် ခိၣ်နၢ်သ့ၣ်တဖၣ်န့ၣ် မၤဖျိဖျိဖျါဖျါဃီ မၤလိၤလိၤဘျၢဘျၢဃီ ပှၤကညီန့ၣ် သံကွၢ်သံဒိးသးလိၤလိၤဘျၢဘျၢယါန့ၣ် နာ်က့ကဲသိး အသ့ၣ်တဖၣ်တၢ်ဖံးတၢ်မၤတဆိလီၤဝဲ ပာ်လီၤဝဲတၢ်ဘျၢခိၣ်သ့ၣ်တဖၣ်ဒီး ပတသ့ၣ်ညါဘၣ်မး. အဃိန့ၣ် သုးခိၣ်ကျၢၢ်နၢၤဒါနာ်က့ကစၢ်တဲဝဲလံဒီး တမ့ၢ်လၢသးဝဲသးကပၢကီၢ်သူလ့ၤလီၤစိၤတမ့ၢ်ဒီး ဒုးသ့ၣ်နီၣ်ထီၣ်က့ၤ ဒုးဖုသ့ၣ်နီၣ်ထီၣ်က့ၤ မၤမူထီၣ်က့ၤ မၤသီထီၣ်က့ၤဝဲဒၣ် တၢ်ဒၢတဖျၢၣ်အံၤ ထး ထးတဖျၢၣ်အံၤ တၢ်လၢထးန့ၣ် အဝဲဂ့ၤလီၤ. နကထီၣ်အ့ၣ်တကဲန့ၣ် နထူဘျီဒီး နခးပျီထီၣ်က့ၤ နမၤသီထီၣ်က့ၤန့ၣ် နက့ၤဆါဒီးထးလီၤ ထးလီၤ အပှ့ၤန့ၣ်ပှ့ၤလီၤ က့ဒီးက့လီၤ ထူဒီးထူလီၤ အဝဲန့ၣ်အပှ့ၤအိၣ်ခဲလၢာ်လီၤ. ထးနာ်က့အပှ့ၤအိၣ်လီၤ. အဃိန့ၣ်န့ၣ် ပဒုးဒၣ်ပမၤတၢ်ပၢၢ်ဆၢ အနံၣ်ပှဲၤပှဲၤန့ၣ် နသးဟ့လီၤတၢ်ဒ်အံၤ အဃိန့ၣ် တၢ်ဝဲ တၢ်စံးဆၢကန့ၢ်ဧါ. သုဝဲသုခိးသးဟ့လီၤသး သုမၢလၢထံဖိကီၢ်ဖိန့ၣ် သုဘါထုကဖၣ်လၢသုဂီၢ် ဘါထုကဖၣ် ဘါထုကဖၣ်မိၢ်သ့ၣ်တဖၣ် ဘါထုကဖၣ်မိၢ်သ့ၣ်တဖၣ်န့ၣ် လဲၤပူၤကွံာ်ဟီၣ်ခိၣ်, ပၢ်သ့ၣ်တဖၣ် ဘါထုကဖၣ် ပၢ်သ့ၣ်တဖၣ်လဲၤပူၤကွံာ်ဟီၣ်ခိၣ်, ပိာ်မုၣ်ပိာ်မၢၤသ့ၣ်တဖၣ် ပိာ်ခွါသ့ၣ်တဖၣ်လဲၤပူၤကွံာ်ဟီၣ်ခိၣ်, ဘါထုကဖၣ် သုဝဲသုတၢ်အိၣ်မူသုတဆီတလဲဘၣ်. သုတၢ်သုးက့ပဝးသ့ၣ်တဖၣ်န့ၣ် သုပ့ၤဃာ်တၢ်ဆိၣ်ဂ့ၤအကျဲအဃိန့ၣ်န့ၣ် တၢ်ထုကဖၣ်သ့ၣ်တဖၣ်န့ၣ် ကစၢ်ယွၤဒိကနၣ်နာ်က့န့ၣ် သုဝဲ ကစၢ်ယွၤကဘၣ်လဲၤလူလီၤဖဲလဲၣ် တၢ်တခါအံၤ လူလီၤတသ့. ခီဖျိမနုၤလဲၣ် သုတဒိကနၣ်ယၤကစၢ်ယွၤကလုၢ်, သုတဲသုအဲၣ်, သုအဲၣ်, သုအဲၣ်ကစၢ်ယွၤ, သုအဲၣ်ကစၢ်ယွၤ, သုဒီပုၢ်ဝဲၢ်မး သုတအဲၣ်အီၤဒီး ဒ်န့ၣ် အဝဲန့ၣ်ကစၢ်ယွၤသးဟ့ဝဲ, သုသးဟ့လီၤသုသးန့ၣ် ကစၢ်ယွၤ ပှၤပာ်ဒိၣ်လိာ်သး ပှၤပာ်ထီလိာ်သး ပှၤသးကွံတၢ်သ့ၣ်တဖၣ်န့ၣ် ကစၢ်ယွၤသးဟ့ဝဲ ကစၢ်ယွၤသးဘၣ်အၢဝဲနီၢ်ဆိန့ၣ် တၢ်တခါန့ၣ် နၢ်ပၢၢ်ဧါ, သုမၢပှၤဘါထုကဖၣ်လၢသုဂီၢ်သုဝဲ သုခိးအ့ၣ်လီၤသုသးယါန့ၣ်ကသ့ဧါ. သုးခိၣ်ကျၢၢ်နၢၤဒါမ့ၢ်တဲတၢ်တမံၤ မ့မ့ၢ်ဃုတၢ်အ့ၣ်လီၤဆိးက့လီၤဒီး ယတတဲနီတမံၤဘၣ်မး. တမၤ အလုၢ်အလၢ်သကဲးပဝးလၢကဘၣ်ဟးကိးပှၤညီ ကဘၣ်တဲပှၤညီအဂ့ၢ်ပှၤဂ့ၢ်ပှၤကျိၤ အဝဲတမ့ၢ်အတၢ်မၤလၢဘၣ်တဲပှၤဂ့ၢ်ပှၤကျိၤဘၣ်. ဃုပှၤတၢ်ကမၣ်တဘၣ်ဃုဘၣ်. သုဝဲသုဃုထံၣ်ဝဲဒၣ်တၢ်ကမၣ်တပူၤဃီတုၤလၢခဲခဲအံၤ ဒ်သိးပကၠီပဒိၣ်မီၤအံၤသ့ၣ်တဖၣ်န့ၣ် သုဖျိထီၣ်ကၠိ သုဖျိထီၣ်ကီၢ်လၢကီၢ်သူလ့ၤပူၤ သုဖျိထီၣ်ကၠိ သုကဲထီၣ်ဘၣ်ခိၣ်ကဲထီၣ်ဘၣ်နၢ်နာ်က့ သုဘၣ်ကွၢ်က့ၤဒၣ်ဝးဝးသၢ တၢ်လဲၤထီၣ်လဲၤထီလၢသုတၢ်ကရၢကရိပူၤအိၣ်မနုၤဒ်လဲၣ်. အံၤသုးက့ဃု သုးက့နွံန့ၣ် တၢ်မနုၤလဲၤထီၣ်လဲၤထီအိၣ်လဲၣ် သုကွၢ်သုန့ၣ် မံၤဟးဂီၤသၣ်ဟးဂီၤစရီပတီၢ်ကျါန့ၣ် KTLA ပာ်တပာ်နီတထံၣ်နီတခါဘၣ်. အံၤနီၤ ဒီပုၢ်ဝဲၢ်ယအဲၣ်ဒိးတဲဟ့ၣ်ပလီၢ်ဝဲဒၣ် DKBA ဧါ BGF အခိၣ်နၢ်သ့ၣ်တဖၣ်နီၤ သုတဘၣ်ဆိကမိၣ်ပီၤပီၤဒီး တနံၤညါကီၢ်ကၠီၣ်တဲၣ် လၢဖူကဲးန့ၣ် လၢကီၢ်ကၠီၣ်တဲၣ် လၢဖူကဲး လၢဝ့ၢ်ဖူကဲးန့ၣ် ဖီၣ်န့ၢ်ဝဲဒၣ် အဝဲဒၣ် Indonesia လၢ ဖုဝါခိၣ်ထံကီၢ် လိၣ်ဘၣ်ဝဲဒၣ်န့ၣ် အဖီၣ်န့ၢ်ဝဲချုးပၢ်ဒီး လဲၤငါ မံလၢဟိဒီးလၢပတီၢ်ထီထီၣ်ပှ့ၤဒိၣ်ဒိၣ်န့ၣ် ပှၤလဲၤဖီၣ်ချုးဝဲ ပှၤန့ၣ်ပှၤကဆှၢလၢထံကီၢ် မ့ၢ်ပှၤကဆှၢလၢထံချၢကီၢ်လီၤ ပှၤဖီၣ်ချုးလံ. အဝဲန့ၣ် ယါပၠးလီၤ. အဝဲန့ၣ်သုနၢ်ဟူအီၤလၢတၢ်ကစီၣ်ဝဲန့ၣ် အိၣ်ဒံးသုဒီး သုတဘၣ်ဆိကမိၣ်ပီၤပီၤအါ ပယိၤဒ်ကၠီၣ်တဲၣ်ကီၢ်ဒ်ယသငယ်ချင်းလီၤ. အဝဲသ့ၣ်တဖၣ်န့ၣ် ကၠီၣ်တဲၣ်နာ်က့ဒ်သိးပယီၤလီၤ မ့ၢ်န့ၢ်ဘၣ်စ့န့ၣ် မၤကိးမံၤလီၤ. စ့ခံကကွဲၢ်ညါ မၤဆံၣ်သူးဖီၣ်ဝဲမ့ၢ်န့ၢ်တဲနၤခံကကွဲၢ်လၢ dollar တမ့ၢ်စ့ယိၤ နီၤ တ့ဝ့ သုးခိၣ်စါအီၤ သုးခိၣ်မနုၤလီၤ အဝဲန့ၣ် စၣ်ကၠီလါ တၢ်တဒူၣ်န့ၣ် အိၣ်လၢ power နၤနီၤ ထံဂၤကီၢ်ဂၤကဖီၣ်သုနီၤ တၢ်ဆီၣ်သနံးဝံၤလံ. နီၤ ဖုဝါခိၣ်ပျၢ်လီၤဝဲဒၣ်အသုးသ့ၣ်တဖၣ်န့ၣ် ခဲကဲလဲၤကရၢကရိဘၣ်စၢၤဝဲလီၤတံၢ်လီၤဆဲးလီၤ. သုကဟဲနုာ်လီၤဖဲလဲၣ် သုကဟးထီၣ်ဖဲလဲၣ် အဝဲန့ၣ်သုမ့ၢ်ဆါဒီးဆါယၤ ဃ့ၢ်န့ၣ်မ့ၢ်ဃ့ၢ်န့ၣ် ဃ့ၢ်တတုၤလၢသုတၢ်အိၣ်မူတစိၤသး နီၤ ဃ့ၢ်မ့ၢ်တတုၤလီၤဘၣ်ဒီး သုမ့ၢ်ဟဲက့ၤပာ်ဖျါထီၣ် ဟဲက့ၤပာ်ဖျါထီၣ်က့ၤသုသးန့ၣ် မ့တမ့ၢ်န့ၣ် အၢၣ်လီၤအီလီၤသုတၢ်ကမၣ်မူနီၤ ယဲတမ့ၢ်ယၤဘၣ်တၢ်တခါအံၤ ယဲယတသ့ၣ်ညါဘၣ်. ပှၤလၢဟဲမၤတၢ်အတရူးသ့ၣ်တဖၣ်န့ၣ် အပယီၤလီၤ. ပယီၤန့ၣ် ခိးထံၣ်ဝဲဒၣ်သုတၢ်ကမၣ် ဃုသုတၢ်ကမၣ် သုဝဲသုခိးဃုက့ၤလၢသုပှၤကလုာ်တၢ်ကမၣ် အန့ၣ်အလိၤလိာ်သးဒံးဧါ, လိၤဘၣ်. အဃိန့ၣ် သုမၤတၢ်ပၢၢ်ဆၢ သုတၢ်သးတၢ်ဆိကမိၣ်မ့ၢ်အိၣ်ဒ်အံၤန့ၣ် ဝံသးစူၤဒီး ပာ်တ့ၢ်ကွံာ်ခီ, ပဝဲဒ်ပတလိၣ်ဘၣ်ခိၣ်နၢ်လၢပာ်သူၣ်ပာ်သးဒ်န့ၣ်ဘၣ်. ပာ်တ့ၢ်ကွံာ်သုလံာ်ကဘျံးသ့ၣ်တဖၣ်, မ့ၢ်သုမ့ၢ်ဘၣ်သုလံာ်ကဘျံးလၢသုကွဲးအလံန့ၣ် က့ၤကၠီဝံၤ, အလံာ်ဝဲပလီၢ်ကီၢ်လံာ်ကဘျံးလၢပှၤတကွဲးဘၣ်အၢဘၣ်. ပကကွဲးကဒါက့ၤလံာ်ကဘျံး ပကစးထီၣ်ကွဲးထီၣ်ကဒါက့ၤလံာ်တၢ်စံၣ်စိၤတဲစိၤလၢအဂ့ၤကတၢၢ်လၢပပှၤကလုာ်အဂီၢ်, တၢ်စံၣ်စိၤတဲစိၤမ့မ့ၢ်ဒ်အံၤ မတၤတဂၤလဲၣ်ကကွဲးတၢ်စံၣ်စိၤတဲစိၤ, ကလဲၤဝဲမၤကိးမၤကွၢ်န့ၣ် ကလဲၤဝဲ ပဒိၣ်အမီၤအ့ တဘျီခါအမံၤကၢ်အံၤ ကၢ်အံၤ မၤတ့ၢ်တၢ်ပၢၢ်ဆၢ ပှၤကွဲးဝဲ ပဒိၣ်အမီၤအ့ဂ့ၢ်ဂ့ၢ်ဒီး ပှၤကဖးဝဲပဒိၣ်အမီၤအ့ဂ့ၢ်တနီၤ, မတၤတဂၤမးတနၢ်ဟူဘၣ်ဝဲဒၣ် ကညီတၢ်ဃူတၢ်ဖိးအဂ့ၢ် တၢ်ပၢၢ်ဆၢဒီတစိၤန့ၣ် တနၢ်ဟူဘၣ်လၢၤဘၣ်. အဃိန့ၣ် ပဝဲန့ၣ် ပှၤကညီန့ၣ် စးထီၣ်လၢအခီၣ်ထံးန့ၣ် အိၣ်ဃူအိၣ်ဖိး လီၤဖးသ့န့ၣ် က့ၤအိၣ်ဃူအိၣ်ဖိးကဘၣ်သ့လီၤန့ၣ် ယမုၢ်လၢ်သပှၢ်ကတၢၢ်မးယၤန့ၣ် ယမုၢ်လၢ်သပှၢ်ကတၢၢ်, ပပှၤကညီဖိမ့ၢ်က့ၤအိၣ်ဃူအိၣ်ဖိးမး ဒုၣ်ဒါသ့ၣ်တဖၣ်အံၤန့ၣ် ကပျံၤပှၤ ကပာ်ကဲပှၤ, ထဲအပျံၤပှၤဒီးပာ်ကဲပှၤလံန့ၣ် အဝဲန့ၣ် ပလီၢ်ပလၤ ပသုးပသ့ၣ်ဟဲက့ၤပၢၢ်ထီၣ်လံ ဒီပုၢ်ဝဲၢ်. အဃိန့ၣ် ပဘၣ်ဆိကမိၣ် အဝဲပမ့ၢ်ဟဲက့ၤအိၣ်ဃူအိၣ်ဖိးလၢထံဂၤကီၢ်ဂၤနာ်က့န့ၣ် ကကၠီၣ်မဲာ်ကၠီၣ်နါလီၤဘျီန့ၣ် တၢ်ပပှၤကညီဖိအိၣ်လၢထံဂၤကီၢ်ဂၤ ထံကီၢ်တဘ့ၣ်တဘ့ၣ်လီၤဒီး ထံကီၢ်လၢလဲၤထီၣ်လဲၤထီ ကီၢ်ဒဲးလီၤန့ၣ် ပကသူၣ်ခုသးခု ပကလဲၤဒုးနဲၣ်ပာ်ဖျါထီၣ် လီၤတၢ်ဆီၣ်ထွဲမၤစၢၤကလီၤပှဲၤဝဲတပူၤယူၤဃီန့ၣ် ဒီးလၢပှၤကညီမ့ၢ်ဟဲမၤဒီးလၢန့ၣ် ပှၤကယါတၢ်လီၤဘျီန့ၣ် နမၤဝဲသ့မ့ၢ်ဧါ. အဃိန့ၣ် လိၣ်မနုၤလိၣ်တၢ်ဃူတၢ်ဖိး အဃိန့ၣ် ပယီၤန့ၣ်သုးနုာ်လီၤဝဲဒၣ်ဒ်သိးပဒိၣ်သ့ၣ်တဖၣ်အံၤ မၤတဂ့ၤ KNU မ့ၢ်မၤမ့ၢ်ဒုးတၢ်န့ၣ် သုလဲၤမၤကဒံကဒါ KNLA မ့ၢ်မၤတၢ်န့ၣ် မၤဒ်အံၤမၤဒ်အံၤ ဟ့ၣ်ကူၣ်ဟ့ၣ်ဖးဝဲဒၣ်. အဃိန့ၣ် ပှၤကညီထီဘိလီၤ သုလဲၤဃုထၢထီၣ်ခိၣ်နၢ် သုလဲၤမၤလၢသုးက့နွံပူၤဒီး န့ၢ်ဘၣ်ဝဲခိၣ်နၢ်လၢဃုထၢထီၣ်ဝဲန့ၣ် နလဲၤမၤလၢသုးက့ယဲၢ်ဘျီဘျီယၤ, လဲၤမၤလၢသုးက့ခံဘျီဘျီယၤ လဲၤဃုထၢထီၣ်တၢ်မ့ၢ်ဧါ. KNU Congress လဲၤမၤလၢသုးက့လွံၢ်ဘျီဘျီယၤမ့ၢ်ဧါ. အဃိန့ၣ်န့ၣ် မၤဖဲသုးက့နွံပူၤဒီး န့ၢ်ဘၣ်ဝဲပှၤစံးကျါဒူၣ်အံၤန့ၣ် အဃိန့ၣ်န့ၣ် အဝဲသ့ၣ်တဖၣ်စဲးမၤ ပဝဲဒ်ပသးခု ခိၣ်နၢ်လၢ မၤတၢ်ဖံးတၢ်မၤလၢကဘၣ်မၤအနံၣ် 70 ဘျဲၣ် 80 န့ၣ် တၢ်ဖံးတၢ်မၤလၢတဝံၤတတဲာ်ဘၣ်န့ၣ် ပမ့ၢ်တဲတၢ်ကတိၤလဲၣ် တဝံၤနီတခါဘၣ်. ကညီဖိအၢၣ်လီၤအီလီၤဝဲဒၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ် ဘူးအါတဘူးအါဒ်သ့ၣ်ညါလီၤ. တၢ်နံၣ် 70 ဘျဲၣ် 80 န့ၣ် တၢ်မနုၤမးကဲထီၣ်လၢလိၣ်ထီၣ်ဒိၣ်ဘၣ်န့ၣ် ကဲဘျုးကဲဖှိၣ်မနုၤလဲၣ် ကဲဘျုးကဲဖှိၣ်ထဲပယီၤမီၤစိရိၤအဂီၢ် သုးက့ဃုဒီးသုးက့နွံပူၤန့ၣ် ပှၤကညီအအါကတၢၢ်လူၤပီစိၤ နာ်က့တကဲဘျုးလၢပှၤကညီတၢ်ပၢၢ်ဆၢဖိအဂီၢ်နီတမံၤ. နသူၣ်ထီၣ်နဘှီထီၣ်တၢ်ခဲလၢာ်ခဲဆ့န့ၣ် နကွၢ် သုးက့နွံပူၤန့ၣ် BGF ဒီးအိၣ်, KNA ဒီးအိၣ်, PC ဒီးအိၣ်, KNLA ဒီးအိၣ်, အိၣ်စိ DKBA လၢဘိးဘံၣ်ဒီးအိၣ်ဖဲန့ၣ်လီၤ. အဃိန့ၣ်န့ၣ် မ့မ့ၢ်လၢတၢ်သ့ၣ်တဖၣ်ဒုးအိၣ်ဒီးတူၢ်လိာ်ဝဲဂ့ၤမး, ပတူၢ်လိာ်သ့ ပှၤတဒူၣ်အံၤ, ဘၣ်မနုၤဃိလဲၣ် ပှၤတဒူၣ်အံၤဖီၣ်လီၤစုလၢပယီၤဧါ, KTLA တဖုအီၤတဖီၣ်လီၤစုလၢပယီၤဘၣ်အဃိန့ၣ် အိၣ်တသ့ဘၣ်, လၢမဟါကလၢပူၤကွံာ်ပတဲတဘျီလံန့ၣ်, အဃိန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤတၢ်ကူၣ်သပှၢ်ကတၢၢ်လၢ ကအဲၣ်ဒိးမၤဟးဂီၤ KTLA မုၢ်ဃ့ ကအဲၣ်ဒိးမၤလီၤပှီၢ်ပှၤတဖုကွၢ်တမုာ်ဘၣ် လၢန့ၣ်တဒူၣ်ဟီကိးကရၢထီၣ်စ့ၣ်တဝဲဒၣ်အဃိန့ၣ် ကအဲၣ်ဒိးကိးမ့ၢ်ကိးကိးလိၤလိၤယါ, တလိၣ်ကွဲးကဒၢယါန့ၣ်ဘၣ်, ပှၤလၢခဲအတဲဝဲပှၤထီဒါအီၤ ပှၤတဲန့ၣ် အိၣ် KTLA တဖုအကတဲဝဲန့ၣ်, မတၤလၢအဂၤတမ့ၢ်တဲအါထီၣ်နီတပှၤ, အဃိန့ၣ် ပကဲခိၣ်ကဲနၢ် ပပာ်သူၣ်ပာ်သးန့ၣ် ဖျါလၢပတၢ်ကွဲးမးနီၤ, ပမၤဒီးသးတဂ့ၤ, ယဲယတလီၢ်ကီၢ်ပမၤဒီးသးဘၣ်, ယသ့ၣ်ညါ ပမၤဒီးသး တပမၤဒီးသး ယသ့ၣ်ညါမး တၢ်မ့ၢ်ဘၣ်န့ၣ် ဘၣ်တဲလၢဘၣ်လီၤ. ပမ့ၢ်သးဟ့လီၤပသးနာ်က့ အဝဲမၤတၢ်မ့ၢ်ဘၣ်န့ၣ် ဘၣ်တဲအမၤတၢ်ဘၣ်ဘၣ်ပတြၢၤလီၤ. လၢနသးပူၤန့ၣ် ဘၣ်တဲယါခါန့ၣ် ပှၤတဂၤမၤတၢ်ဘၣ်ဒီး နသးက့ၣ်အီၤ နတဲလၢတဘၣ်ဘၣ် တလိၤလိၤဒီး အဝဲန့ၣ်နတၢ်သးက့ၣ်လီၤ တမ့ၢ် တၢ်မၤတၢ်ဘၣ်ဒီး ပှၤအါဂၤထံၣ်ဝဲလၢဘၣ်ဒီး န့ၣ်နလဲၤခိးသးက့ၣ်အီၤဘၣ်လီၤ. ပဒိၣ်အမီၤအ့နာ်က့ မ့ၢ်ကဲနာ်က့ KNU ကရၢခိၣ်ဒီး တၢ်မနုၤကဆီတလဲသးလီၤ. တၢ်မနုၤမးတဆီတလဲသးဘၣ်. အဝဲတအဲၣ်ဒိးကဲထီၣ် KNU ကရၢခိၣ်ဘၣ်. ကဲဝဲဖးအကီရၢခိၣ်န့ၣ် အီၣ်ဘၣ်ဝဲတကဲလၢၤ အီၣ်ဘၣ်ဝဲပၢပၢဒီး အီၣ်ဘၣ်ဝဲ လီၢ်ဘူးဧါ တအီၣ်ဘၣ်နီတဘးဘၣ်န့ၣ် ယတအီၣ်ကဘျံးကဘျၣ်တၢ်ဘၣ် ယတအီၣ်ဘၣ်စ့နီတဘးဘၣ်န့ၣ် တဲဝဲဘူးဧါ. အနံၣ်ပှဲၤပှဲၤလါပှဲၤပှဲၤ နံၣ်တဘျုးထၢဒီး နီၢ်နီၢ်ပှၤကညီပၢတၢ်န့ၣ် သၢထၢလီၤမး. 12 နံၣ်န့ၣ် ဘၣ်လီၤဝဲဒၣ် 12 နံၣ်တကးလီၤဒီးပၢတၢ် ဘၣ်ဟးထီၣ်ကွံာ်ဖးယံာ်ဖးယီၤလံဒီး နာ်က့ဒီးပှၤပာ်ဖဲန့ၣ် အဝဲပၢတၢ်တၢ် ဖးအကီရၢခိၣ်အိၣ်တၢ်ဂၤလီၤဂာ်တအိၣ်လၢၤဘၣ်. အိၣ်လၢပဒိၣ်အမီၤအ့ဒီးပၢယၤ ပၢလၢခိၣ်သီသူၣ်ဟ့သးဟ့ ဟ့ၣ်ကူၣ်ဟ့ၣ်ဖးဝဲဒၣ် ခိၣ်နၢ်လၢအဂၤသ့ၣ်တဖၣ်န့ၣ် မၤကၢအံၤ မၤကၢန့ၣ် မၤကအံၤ မၤကၢန့ၣ် ဒီးပတဲလံခိၣ်နၢ်သ့ၣ်တဖၣ်ဒီး တၢ်ပာ်သူၣ်ပာ်သးဒီး မ့ၢ်အိၣ်ညါလီၤဂာ်ကၢ်သး ပဒိၣ်အမီၤအ့ကိးဂၤဒဲးဒ် လီၤတံၢ်ဒိၣ်လီၤဝဲကဲန့ၣ် အဝဲန့ၣ် တၢ်ပၢဆှၢကတုၤဝဲချ့တစဲးဖိမ့ၢ်ဧါ. မ့မ့ၢ်လၢသုးက့လွံၢ်ဒီး ယဆိကမိၣ်ဒီး အတၢ်ပာ်သူၣ်ပာ်သးဒီး ကမ့ၢ်ကၢ်သိးပဒိၣ်အမီၤအ့လီၤန့ၣ် အတၢ်ပဒိၣ်အဲၣ်နၤန့ၣ် အဝဲန့ၣ်ထီဘိတဲဝဲလီၤဒီး တဲဝဲလၢ ပဝဲဒ်ပတတူၢ်လိာ်ဘၣ်ဒီး တဲဝဲလီၤတံၢ်လီၤ အဝဲနာ်က့န့ၣ် ဆဲးလီၤပဒိၣ်အဲၣ်နၤ ပပှၤကလုာ်ခိၣ်နၢ်သ့ၣ်တဖၣ်အံၤန့ၣ် တၢ်ပာ်သူၣ်ပာ်သး မ့ၢ်တကဆှီဘၣ် မ့ၢ်အိၣ်ဖုးဒ်အံၤသၢပှၢ်ကတၢၢ်ဒီး တန့ၢ်ဘၣ်. ယဲယသးကညီၤကဒါက့ၤလၢပှၤဘါထုကဖၣ်တၢ်သ့ၣ်တဖၣ် အနံၣ်ပှဲၤပှဲၤ သုဘါထုကဖၣ်တၢ်န့ၣ် ကစၢ်ယွၤဒိကနၣ်နာ်က့ သုတၢ်ဃူတၢ်ဖိးတအိၣ်ဒီး ပှၤဆှၢလၢန့ၢ်သု ပှၤမၤဃူမၤဖိးတၢ် ပှၤတဲတၢ် ပှၤမၤတဲတၢ်ဘိသးသုတကနၣ်. အဃိန့ၣ် ဘၣ်ဃ့တၢ်ခွဲးတၢ်ယာ်လၢ သရၣ်မုၣ်ဟဲလီၢ်ဖီ ဟဲက့ၤပာ်စီဆှံသး ဘါထုကဖၣ်လၢပှၤသ့ၣ်တဖၣ်အဂီၢ်တဝီလီၤ. ဘါထုကဖၣ် လၢအဝဲသ့ၣ်တဖၣ်န့ၣ် နကဘၣ်ပျ့ၤခီဖျိ တၢ်ဂၤတဘၣ်ဃ့န့ၣ် တလိၣ်ဃ့ထံ လိၣ်ဃ့ကီၢ် လိၣ်ဃ့နီတမံၤဘၣ်. ဃ့လၢပှၤသ့ၣ်တဖၣ်န့ၣ် မ်ကစၢ်ယွၤကပျ့ၤအီၤဆါဆါ, ပျ့ၤဃံးဃုာ်လၢတၢ်မုၢ်လၢ် ပျ့ၤလၢတၢ် ကဘၣ်မၤလိက့ၤအသးလၢတၢ်ဃူတၢ်ဖိး မ့ၢ်တအိၣ်ဃူအိၣ်ဖိးတဖျဲန့ၣ် နဘၣ်ဃ့တၢ်တခါအံၤလီၤ. တၢ်လၢပကဘၣ်မၤဂ့ၤ ပဃ့တၢ်တခါ တဘၣ်ကစၢ်ယွၤအသးဒီး ကစၢ်ယွၤန့ၣ် မၢဝဲလၢနဃ့လၢနခိၣ်နၢ်န့ၣ် ကဘၣ်မၤဃူမၤဖိးက့ၤသး သုဘၣ်ဃ့ လဲၤဃ့လၢထံ လဲၤဃ့လၢကီၢ်ဘျီဒီး မၤလဲၤဃ့လၢမုၢ်ကျိၤဝဲၤကွာ်ဘျီ မၤလီၤဟဲတုၤလီၤ လဲၤတုၤလီၤ လဲၤပြၢလီၤခဲကဲ ပြဿနာထီၣ်ရၣ်ခဲ ဒ်ထီၣ်ကမၣ်ယူၤ ထိၣ်မိၢ်ပှၢ်လၢအဆံးန့ၣ် ပတဲလံအဒံၣ်ကဘၣ်ဆံး ထိၣ်မိၢ်ပှၢ်လၢအဆံးန့ၣ် ဒံၣ်ဒိၣ်ဘျီန့ၣ် ပြဿနာထီၣ်ဝဲန့ၣ် ခံဖုသ့ၣ်ပာ်ကွၢ်ယၤဝဲန့ၣ် မုၢ်ကျိၤဝဲၤကွာ်ပမၤမ့ၢ်တသ့ဘၣ်န့ၣ် ပဘၣ်မၤလိပသး ပဝဲပှၤကညီဖိန့ၣ် မ့မ့ၢ်ထီးညၣ် 1 ကံလိန့ၣ် တပီၢ်န့ၣ် လၢဂီၤခီန့ၣ် တပီၢ် 50 တပီၢ် တပီၢ်ဒီးတပီၢ်လီၤ. လၢမုၢ်ဆါခီနာ်က့ တပီၢ်န့ၣ်တပီၢ်လီၤ တစီၤဘၣ်. လၢမုၢ်နၤခီနာ်က့န့ၣ် တပီၢ်တပီၢ်လီၤ. ပှၤကညီတၢ်တမၤယဲ ပှၤဟဲပှ့ၤဒၣ်လၢ ဟဲပှ့ၤဘၣ်ဆိတဲဝဲ ဟဲပှ့ၤဘၣ်ပာ်ကဲန့ၣ်လီၤ. ဆူလၢကၠီလီၤဝဲန့ၣ် တရူးန့ၣ်တမၤယဲန့ၣ်ဘၣ်. ကၠီၣ်တဲၣ်တမၤယဲန့ၣ်ဘၣ်. ပယီၤတမၤယဲန့ၣ်ဘၣ်. ကွၢ်လိန့ၢ်သးဂ့ၤမး ဘၣ်ဃးတၢ်ဒူၣ်န့ၣ် ကျၢၤဂ့ၤမး. ထီးညၣ်မ့မ့ၢ်တပီၢ်ဂီၤခီန့ၣ် ဆါဝဲတပီၢ်န့ၣ် ပှၤဆါဝဲတညၣ်န့ၣ် ပှၤပာ်လီၤဝဲမနုၤလဲၣ် နညၣ် အဃံ အဘ့ၣ် အသိ အညၣ်လီၤဆီဆီလီၤခွါ. ပဝဲပှၤကညီန့ၣ် အိၣ်ဒ့ဝီပူၤန့ၣ် ဟ့ၣ်ကံလိထံန့ၣ် ဒီးလီၤထီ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  လီၤကစဲးလီၤဃံလီၤကွဲလီၤဖိပြၢ် တရူးသ့ၣ်တဖၣ်န့ၣ် တဆါယဲန့ၣ်ဘၣ်. ဆဲဒုးပှၤမၤဝဲဒၣ်ဃံလီၤဆီဆီ ညၣ်လီၤဆီဆီမနုၤလဲၣ်. အဃိန့ၣ် မ့ၢ်သးဟံးဖဲဃီန့ၣ် ဆါဝဲ ကဲတပီၢ် တပီၢ်ဂီၤခီတပီၢ် မုၢ်ဆါခီဘျီဒီး တရူးန့ၣ် မၤယၤလဲၣ် ကဲ ကွၢ်ဝဲညီလီၤကၢ်လံ ပှၤတဟဲပှ့ၤလၢၤဘၣ်ဒီး မၤဝဲဒၣ် 90 တဂီၢ်န့ၣ် တပီၢ်န့ၣ်ကဲ 90 မုၢ်ဃ့လီၤပာ် ပှၤဟဲပှ့ၤဒီဒူၣ်လၢ 90 လၢမုၢ်ဟါလီၤခီ 3 နၣ်ရံၣ် 4 နၣ်ရံၣ် တၢ်ဝဲပ့းဆဲလၢ 8 နၣ်ရံၣ် 9 နၣ်ရံၣ်မး 3 နၣ်ရံၣ်လံ မုၢ်ဃ့လီၤလံဒီး တညီလၢၤဘၣ်ဒီး လီၤဟုလီၤဘျီန့ၣ် ကဲတပီၢ်န့ၣ် 50 တပီၢ်န့ၣ် 60 တပီၢ်န့ၣ် 70 တပီၢ်န့ၣ် လီၤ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  လီၤလၢ 40 ကဲ တုၤလၢမုၢ်ဟါခီဘျီန့ၣ် တပီၢ် 50 ပာ်လီၤ မ့ၢ်လံဒီး ထီၣ်တဒုန့ၣ် မ့ၢ်ပှ့ၤဘၣ်ဝဲ 3 မၢန့ၣ် န့ၢ်လံတကလး အီၣ်ဘၣ်ဝဲဃိး အီၣ်ဘၣ်ဝဲဃုမၢလံ အံၤသုလီၤဟးထီၣ် နပှ့ၤထီၣ်ဒုန့ၣ် 3 မၢ နဆါတၢ်ဟးထီၣ်နီတကံလိာ် ပှၤတပှ့ၤနၤတၢ်တကံလိာ်တပီၢ်မးမၤဖဲန့ၣ် တလီၤနီတဘျီဒီး အဃိန့ၣ် ပဝဲပှၤကညီဖိန့ၣ် ပဘၣ်မၤလိန့ၢ်မုၢ်ကျိၤဝဲၤကွာ် မ့ၢ်ဘၣ်စိာ်ခါန့ၣ် ဘၣ်စိာ် နခိၣ်နူာ်ကဘၣ်လဲၣ် ပှၤကညီဖိန့ၣ် ကိးဒီးလၢဘျၢနုာ်တဘျီန့ၣ် န့ၢ်ဘၣ်ဝဲဒိၣ်ဒိၣ်လီၤ တမ့ၢ်ဘၣ် နဘျၢနုာ်လီၤန့ၣ် ဘျီကီၢ်န့ၣ် လီၤမၢ် ကဲထီၣ်သးသ့လီၤ နလဲၤပာ်ဒ့ၣ်ပာ်ကမၣ်သးတသ့ဘၣ် ကၢ်သိးသ့ခိၣ်ဝါဘိသ့ၣ်တဖၣ်န့ၣ်ဧါ မ့ၢ်ဘၣ်စူန့ၣ် စူဒ်သိးသိးန့ၣ် မ့ၢ်ဘၣ်မၤမၤဒ်သိးသိး မ့ၢ်ဘၣ်အီၣ်အီသကိးဒ်သိးသိး မ့မ့ၢ်လီၤဃံၤတဂၤန့ၣ် ဝံၣ်ဆၢထၢၣ်လိာ်သးဒ်န့ၣ် အဃိန့ၣ် အဝဲသ့ၣ်တဖၣ်န့ၣ် လဲၤထီၣ်လဲၤထီ ပဝဲပှၤကညီဒၣ်မ့ၢ်လီၤဃံၤတဂၤ ယီၢ်တံၢ်လိာ်သးလဲၤလိာ်ဒီး ဘၣ်ယိၣ်ထဲခံကဖျါထီၣ်အံၤ လၢပဒိၣ်အမီၤအ့န့ၣ် သးဟ့ညါ အဝဲန့ၣ် KTLA အကရၢခိၣ်ဒၣ် တကးဘၣ်န့ၣ် သးဟ့ဝဲ KTLA တဲဝဲ KTLA ဒ်နိလီၤဒီး တဲဝဲဒၣ်တလီၢ်ကီၢ်ဘၣ်ဒီး တဲဝဲဒၣ် အဝဲအီၤတစံညိဝဲဒၣ်နီၤ ကၢ်သိးပဒိၣ်ထဲဒၢး သုးက့ယဲၢ်ခိၣ်နၢ်သ့ၣ်တဖၣ်လၢညါက အတကဲခိၣ်ကဲနၢ် အတကတိၤတၢ်ကၠိတၢ်ဘၣ် ပဒိၣ်ထဲဒၢး ကၢ်သိးသုးခိၣ်ဒိၣ်ဂီၢ်ဂ့ၢ် သုးခိၣ်ကျၢၤဒိၣ်သ့ၣ်တဖၣ်န့ၣ် တၢ်ကတိၤတဘျီညါန့ၣ် တဲကီၢ်စၢဖှိၣ်လီၤဒံးဧါ ကမၣ်လံ ပဒိၣ်အမီၤအ့စံယိၤသ့ၣ်န့ၣ် ပကလဲၤလၢကီၢ်စၢဖှိၣ်လီၤ ကီၢ်စၢဖှိၣ်လၢသုကလဲၤန့ၣ်မ့ၢ် နကလဲၤအက့ၢ်အဂီၤဒ်လဲၣ် နကလဲၤဘျးစၢၤကီၢ်စၢဖှိၣ်န့ၣ် နဲန့ၣ် KNU န့ၣ် တၢ်ပာ်ပနီၣ်နၤဒ်သိးကီၢ်စဲၣ်အိၣ်တဘ့ၣ်လံဧါ. နလဲၤပျးလၢနတၢ်မၤတ့ၢ်တၢ်မၤဟါန့ၣ် တၢ်မၤဟးသိတဒူၣ်န့ၣ် တမ့ၢ်နုာ်လၢတရားဝင်ဘၣ်. တရားတဝင်ဘၣ်န့ၣ် တၢ်တပာ်ပနီၣ်ဘၣ်. တၢ်မ့ၢ်ပာ်ပနီၣ်န့ၣ် တၢ်ကဘၣ်ပာ်ပနီၣ်ဝဲဒၣ်ကီၢ်သူလ့ၤလီၤ. တမ့ၢ်ကရင်ပြည်နယ်ဘၣ်, ကရင်ကီၢ်သူလ့ၤလီၤ. အဃိန့ၣ် နကလဲၤဆီလီၤပာ်လီၤဒ်လဲၣ်, ပသံကွၢ်သု သုတစံးယဲနီတဂၤဘၣ်နီၤလီၤ. KNU ကလဲၤဘျးစဲထီၣ်လၢကီၢ်စၢဖှိၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ် နမ့ၢ်လဲၤလၢကီၢ်စၢဖှိၣ် နမ့ၢ်ဘျးစဲထီၣ်န့ၣ် နလဲၤပၢတၢ်ဒ်သိးကီၢ်စၢဖှိၣ်တသ့ဘၣ်, နဘၣ်လဲၤလၢ party လီၤ. KNU ကဘၣ်ဆီတလဲက့ၤအမံၤသ့ၣ်တဖၣ် ကဘၣ်လဲၤလၢ party တဖု, party တဖုန့ၣ် အိၣ်ဖဲန့ၣ် ဒ်န့ၣ် ကၢ်သိးတနီသရံၣ်တိုင်း ရန်ကုန်တိုင်း ပဲခူးတိုင်း န့ၣ် အဝဲန့ၣ် KNU တိုင်း ဒ်အဃိဖဲန့ၣ် တတိုင်း ဘျီန့ၣ် တိုင်းတတိုင်းန့ၣ် ပှၤယီၢ်ပှဲၤဂၤလီၤ. လဲၤဘျးစဲထီၣ် တမ့ၢ်ကီၢ်သူလ့ၤဘၣ် တိၢ်နီၣ်ဃာ်. အဃိန့ၣ် သုကလဲၤဘျးစဲထီၣ်ညါန့ၣ်က့ သုကလဲၤတပူၤဃီဧါ, တၢ်ဃူတၢ်ဖိးအိၣ်ဧါ, တအိၣ်. KNU ခဲကဲ ပြဿနာထီၣ်လံ လဲၤမၤဝဲဒ်သိးမဟါက ကလဲၤအိၣ်ဖှိၣ် ကလဲၤကဆၢတဲာ်ဝဲလၢမနုၤလဲၣ် ကမၤဆီတလဲ KNU မံၤခဲလၢာ်လီၤ. ကီၢ်သူလ့ၤ unit တက့ၢ်န့ၣ် တၢ်ကရၢကရိတကနၣ်ဃုာ် တၢ်ကရၢကရိလၢအီပံအီပီဒုးကနၣ်ဃုာ်ဘၣ်သ့, မ့မ့ၢ်တၢ်ကရၢကရိလၢလီၤတံၢ်လီၤဆဲးဒုးန့ၣ်ဒီး လဲၤကနၣ်ကွၢ်ယၤဝဲန့ၣ်ကွၢ် ပှၤကညီန့ၣ် အဝဲန့ၣ် ပှၤလၢကလီၤအုးထံန့ၣ် နကလီၤအုးထံတဘျီလီၤ. နဘၣ်သ့ၣ်ညါထံတခါအံၤဒီး ယပီၢ်ထံတသ့ဘၣ်. ဒီးတၢ်လၢပှၤလီၤအုးထံန့ၣ် တဘၣ်ဃးလၢပှၤပီၢ်ထံသ့ဒီး ပှၤပီၢ်ထံတသ့ဘၣ် တမ့ၢ်ဘၣ်. မုၢ်နံၤမုၢ်သီမ့ၢ်ကတၢၢ်န့ၣ် လဲၤလီၤကိးဂၤဒဲးလီၤ. ဂၤမံၤဂၤမံၤ. အဃိန့ၣ် နအဲၣ်ဒိးပီၢ်ထံလၢအသ့ဒီး နအဲၣ်ဒိးကူထံသ့န့ၣ် နဘၣ်မၤလိပီၢ်ထံသ့တမ့ၢ်ဧါ. အဃိန့ၣ်ဒီး တၢ်မ့ၢ်ကဲသိးတမံၤမံၤန့ၣ် နပီၢ်ထံကသ့ဝဲန့ၣ် ချံမံလီၤတကျၢၤ. ပပှၤကလုာ်အီၤဒ်နးလဲၤဒိးလီၤ. ခိၣ်နၢ်ဒူၣ် ပနာ်ဝဲပှၤတဂၤအံၤ ပနာ်ဝဲပှၤတဂၤအံၤ ပနာ်ဝဲဒၣ်ပှၤတဂၤအံၤတခီတၢၤ ပာ်ထီၣ်လိာ်သးအံၤန့ၣ် ပၢပြးအံၤ ခိၣ်နၢ်သ့ၣ်တဖၣ်ပၢပြး ပၢပျး ဒုးနဲၣ်ပျး ပမၤဒ်အံၤ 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 အ့ၣ်လီၤတိၢ်လီၤ. သုးခိၣ်ကျၢၢ်နၢၤဒါတဂၤန့ၣ် ကွၢ်ဝဲတမုာ်ဘၣ်. တၢ်ဂ့ၢ်ကီလၢထးန့ၣ်လီၤ. အဃိန့ၣ်န့ၣ် ပဘၣ်ဘှါစဲက့ၤ ပဘၣ်ဃု ကဲနကွၢ်တမုာ်ဘၣ်လၢကျဲဒ်လဲၣ် ပသံကွၢ်ဝဲသ့ၣ်န့ၣ် မ့မ့ၢ်လၢနီၢ်တဂၤတၢ်ကွၢ်တမုာ်ဘၣ် တဲနီၢ်တဂၤတၢ်ကွၢ်တမုာ်ဘၣ်. မ့မ့ၢ်လၢယကွၢ်တမုာ်ဘၣ်လၢ KTLA တဖု ယကွၢ်တမုာ်ဘၣ်ဒီး သုကဘၣ်ပာ်ဖျါထီၣ်သုတၢ်ဂ့ၢ်မိၢ်ပှၢ်တဘျုးမံၤ သုကွၢ်တမုာ်ဘၣ်ကလဲၣ် ကလဲၣ် တၢ်ဂ့ၢ်တၢ်ကျိၤသုဘၣ်ပာ်ဖျါထီၣ် သုမၤဝဲတၢ်ရဲၣ်တၢ်ကျဲၤတခါ ဒိဝဲတၢ်ဂီၤမူ သု interview လီၤသုသးန့ၣ် ဒီး KIC တၢ်ကစီၣ်ပဃ့ကညးလၢကလဲၤသံမံသမီပဒိၣ်အမီၤအ့ကံ hello အဝဲန့ၣ်ပဒိၣ်ကီၢ်ရ့ၣ်ခိၣ် မၤထီၣ်လၢကွဲၤလၢလိၤ ဒ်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 ဘျီဒီးမး ကဲပအဲၣ်ဒိးသံကွၢ်နၤ ဘၣ်ဃးတၢ်သံကွၢ်လၢတနံၤညါအံၤ ပလီၢ်ကီ ထံဖိကီၢ်ဖိအဲၣ်ဒိးကနၣ်ဝဲန့ၣ် မ့ၢ်နဒုးကနၣ်ဝဲသ့ဧါ အၢသ့လီၤဒီးအိၣ်ဘံ လၢတၢ်ဂ့ၢ်တၢ်ကျိၤအီၤဒီး KTLA န့ၣ် နသးဟ့အီၤလၢကျဲဒ်လဲၣ် ဒီး KTLA န့ၣ် ဖဲလဲၣ်တဂၤလဲၣ် နသးဟ့အီၤ နမ့ၢ်သးဟ့တဲလၢသးဟ့လိၤလိၤဒီး အန့ၣ် တဲဃီတဘၣ်နီတမံၤ တဘၣ်အါနၢ်တလိၣ်ပျံၤဘၣ် တဲတၢ်မ့ၢ်တၢ်တီ ထံဖိကီၢ်ဖိမိၣ်သးလီကီဝဲဒ်န့ၣ် ဃ့လဲၤတဲဝဲဒ် တၢ်ကစီၣ်သန့ဒုဒီး အဝဲပကိးတၢ်ကစီၣ်လၢအဘျုး တမ့ၢ်ဝံၤဒီး KNU ဒီး KNU ဂ့ၤလဲၤလဲၤလီၤ တလီၤဆီလၢပယီၤဘၣ် အဂ့ၤလဲၤလဲၤလီၤ ဘၣ်ဒု အဂ့ၤဒုဂ့ၤမး ပတတဲလၢတဂ့ၤဘၣ်ဒု အဂ့ၤနာ်က့န့ၣ် တဘၣ်ဘၣ်ခဲလၢာ်န့ၣ် တဘၣ်ဘၣ် တဘၣ်ဘၣ်အဃိန့ၣ် မၤဘၣ်ထီၣ်က့ၤအီၤ အတလိၤဘၣ်အဃိန့ၣ် မၤလိၤထီၣ်က့ၤအီၤ မ့ၢ်ဧါ နခးချံဒုခးချံဒုကိးဂၤဒဲးဘၣ်ကိးဂၤဒဲးလီၤ ပမၤလၢတၢ်ပာ်ပနီၣ်လီၤလၢ target အလီၢ်န့ၣ် ပပာ်လီၤဝဲဝံၤလံ နခး တဘၣ်ကိးဂၤဒဲးဘၣ် ခးဒုလိၤကိးဂၤဒဲးလီၤ နာ်က့န့ၣ် တဘၣ်လၢတၢ်ပာ်ပနီၣ်လီၢ်ဘၣ် ခးဒီးကဘၣ်လၢကပၤတနီၤ လၢဖီခိၣ်တနီၤ ဖီလာ်တနီၤ တနီၤဒုမ့ၢ်သးခးကၠီကၠိလၢဝဲကဲဘိဒုဝဲဒၣ်အိၣ်ဘံ ခးဝဲတၢ်လီၢ်လၢခွးအိၣ် အဃိန့ၣ် ဒီပုၢ်ဝဲၢ် ပဘၣ်ခးလိပသးလၢတၢ်ခးပနီၣ်လီၢ်လိၤလိၤ ပခးသ့ကိးဂၤဒဲးနာ်က့န့ၣ် ကဘၣ်ဘၣ်နီၣ်ဂံၢ်လိၤလိၤ ဝဲပနီၣ်ဂံၢ်န့ၣ်မ့ၢ်ဝဲဒၣ် 1 9 4 9 ကဘၣ်ခးနီၣ်ဂံၢ်ဝဲန့ၣ်လီၤ. နမ့ၢ်ခးလၢ 1 9 4 9 ဒီး နနီၣ်ဂံၢ်ကအါဝဲန့ၣ် နလဲၤခးလၢ 2008 နလဲၤခးလၢ 2088 နလဲၤခးလၢ 21 ဒုအံၤဒုဒၣ် နီၣ်ဂံၢ်ဒုနီၣ်ဂံၢ် နီၣ်ဂံၢ်တမ့ၢ်နီၣ်ဂံၢ်လၢအဂ့ၤနီၣ်ကဲဒၣ် တမ့ၢ်နီၣ်ဂံၢ်လၢဟ့ၣ်ပှၤနီၣ်ဂံၢ်လၢ အကဲဘျုးကဲဖှိၣ်လၢပပှၤကလုာ်အဂီၢ်ဘၣ် နီၣ်ဂံၢ်ဒုန့ၣ် နီၣ်ဂံၢ်လီၤပျံၤလီၤဖုး အဃိန့ၣ်တနံၤညါအံၤန့ၣ် သုသ့ၣ်ညါလံနီၤ သုမ့ၢ်လိၣ်ဘၣ်ဝဲဒၣ်ပဒိၣ်အမီၤအ့ အကလုၢ်န့ၣ် ဘၣ်တဘၣ်လၢပှၤတၢ်ကစီၣ်သန့အဂၤဒုကဒုးနၢ်ဟူသုသ့ အဝဲန့ၣ် တၢ်ကစီၣ်ကါအံၤမ့ၢ်အဝဲမ့ၢ်ဟူထီၣ်န့ၣ် ရၤလီၤသးချ့မးဒ်ဧါ ယဲဒ်တၢ်ဒုးန့ၣ် ယတပီအဲၣ်ဒိးကနၣ်အီၤ မ့ၢ်ခိၣ်နၢ်သ့ၣ်တဖၣ်တၢ်ပာ်သူၣ်ပာ်သးန့ၣ် ပသ့ၣ်ညါလံဒီး ပဒိၣ်အမီၤအ့ဒ်ထီဒါညါပဝဲကညီဖိထံချၢကီၢ်ချၢကိးဂၤဒဲးလီၤ. ပခိၣ်ပနၢ်ထီဒါပှၤနာ်က့ ဘၣ်က့ၤဖူလဲၣ်ခီၣ်ဒ့စဲးဖိက့ၤလီၤ အိၣ်ဒီးဒိၣ်ယၤသုးက့နွံပူၤန့ၣ် တၢ်မနုၤအခီပညီအိၣ်လီၤ. ထံဖိကီၢ်ဖိန့ၣ် လဲၤလၢတၢ်လီၢ်တပူၤလၢ်လၢ်န့ၣ် သးသုယုၢ်ဘၣ်မိၢ် သးသုယုၢ်ဘၣ်ပၢ် သးသုယုၢ်ဘၣ်ဒ့ပီးလီၤ သးသုယုၢ်ဘၣ်ဒူသဝီက့ၤလီၤဖးညါန့ၣ် တနံၣ်တနံၣ်န့ၣ်က့ၤယူၤလီၤဘၣ်စူၤကျိၣ်ဘၣ်စူၤစ့တနီၤနီၤန့ၣ် အိၣ် 4 နံၣ် 5 နံၣ် နံၣ် 10 စ့သ့ၣ်တဖၣ်န့ၣ် စိၤစိၤစိၤ က့ၤမၤလီၤဂီၤလၢကန့ၣ်ပၤ တၢ်လဲၤထီၣ်လဲၤထီမ့ၢ်အိၣ်ဒုးကကိညၣ်မးန့ၣ် က့ၤဒုးအီၣ်မိၢ်က့ၤဒုးအီၣ်ပၢ်ဒုး က့ၤဒုးအီၣ်မိၢ်က့ၤဒုးအီၣ်ပၢ်ဒုးမ့ၢ်မး နာ်က့တၢ်လဲၤထီၣ်လဲၤထီအိၣ်ဝဲ အဘျုးအဖှိၣ်အိၣ်ဝဲ တအိၣ်နီတမံၤဘၣ်. အဃိန့ၣ် ကဲဒ်သိးအဘျုးအဖှိၣ်န့ၣ် ပှ့ၤန့ၢ်တၢ်တခါခါသ့ ကဲယမိၢ် ယဒီပုၢ်ဝဲၢ်သ့ၣ်တဖၣ်ကဲ ပက့ၤကဲ ပကအဲၣ်ဒိးပှ့ၤနၤကါတခိၣ် ကနိလ့လိအကါထံဆၢကီၢ်ဆၢန့ၣ် မၤအီၣ်ကန့ၣ်ဧါ ခီပညီဟ့ၣ်ဘၣ်လီၤကန့ၣ် မ့ၢ်က့ၤမၤ က့ၤဝဲတၢ်ကရၢကရိပူၤ ကဲက့ၤမၤစၢၤလီၤမး ပိာ်မုၣ်ကရၢ အသးစၢ်ကရၢက့ၤလီၤ တထံၣ်နီတဂၤကန့ၣ် ကဲ သးသယုၢ်ခိၣ် သးသယုၢ်နၢ်ဒုးမ့ၢ်မး သးသယုၢ်ထံ သးသယုၢ်ကီၢ် မ့မ့ၢ်လၢခိၣ်နၢ်ဒုး ပှၤတသးသယုၢ်နီတဂၤ ပှၤတက့ၤအိၣ်ကိးနီတဂၤ ခီဖျိမနုၤလီၤ တၢ်ဃူတၢ်ဖိးတအိၣ်န့ၣ် ကဲသိးယဲန့ၣ်ကဲလီၤ ယမ့ၢ်က့ၤလီၤ ယတလဲၤအိၣ်ကိးနီတဂၤဘၣ်ယဲ KTLA န့ၣ် ယတလဲၤလဲၤလၢယတရၢပူၤဘၣ် က့ၤဒံးကျိၤကျါလီၤ. တၢ်ပက့ၤလၢပကစၢ်တၢ်ဂ့ၢ်ဒီး တမ့ၢ်ပက့ၤလၢထံဂ့ၢ်ကီၢ်ဂ့ၢ်မ့ၢ်ဧါနီၤ. နမ့ၢ်လဲၤအိၣ်ကိး KTLA န့ၣ် နတဲအိၣ်ကိးယၤအီၤ နမၤနီၤ နလဲၤအိၣ်ကိးလၢန့ၣ် KNLA နတဲအိၣ်ကိးယၤအီၤ တၢ် KNDO ပူၤဒီးပသကိးအိၣ် သုးခိၣ်ကျၢၢ်စံလ့ၣ်န့ၣ် နသံကွၢ်အိၣ်ဒံးပှၤတဂၤနသ့ၣ်ညါအီၤ သ့ၣ်ညါကနး သုးခိၣ်ကျၢၢ်စံလ့ၣ်န့ၣ် ပမ့ၢ်က့ၤကတဲ ပုၢ်ဒ့ဒီး လဲၤအိၣ်ကိးဘၣ် ဘၣ်လဲၤအိၣ်ကိးလၢပအိၣ်ကိးယဲဒ် ဘၣ်လဲၤမ့ၢ်သုးခိၣ်ကျၢၢ်စံလ့ၣ်ဒီး ယက့ၤမ့ၢ်တုၤလၢန့ၣ်ဒီး ဘၣ်လဲၤအိၣ်ကိး ဘၣ်လဲၤမ့ၢ်အိၣ်ကိး လၢဒီပုၢ်ဝဲၢ်ပတီၢ်ဒီးလဲၤမ့ၢ်အိၣ်ကိးန့ၣ် မ့မ့ၢ်လၢထံဂ့ၢ်ကီၢ်ဂ့ၢ်ဒီး လၢပူၤကွံာ်ပတဲတၢ်ကမၣ်မ့ၢ်အိၣ်ဒီး ဝံသးစူၤဒီးသးယါဝဲန့ၣ်မ့ၢ်ဧါ ပတဲလၢပအိၣ်ကိးယဲဝံၤလီၤဝဲန့ၣ် တလိၣ်ဘၣ်တဲလၢကလံၤကျါဒီး တဲသးဝံၤဒီး အီၣ်သကိးမ့ၢ်အီၣ်သကိးမ့ၢ် နိးစဲးလီၤသး အဝဲန့ၣ် ဃ့ပျၢ်သးကမၣ်ဝံၤလီၤ မ့ၢ်အခိၣ်နၢ် ကဲသိးသုးခိၣ်ကျၢၢ်စံလ့ၣ်အသးတက့ၢ်ညါဘၣ် မ့ၢ်လၢကဲလၢသုးခိၣ်ကျၢၢ်ဘီကၠီၣ်ဟဲမး ဘၣ်လဲၤအိၣ်ကိးက့ၤအဝဲန့ၣ် သုးခိၣ်ကျၢၢ် Johnny မး ဘၣ်လဲၤအိၣ်ကိးက့ၤလီၤအဝဲန့ၣ် ပမ့ၢ်က့ၤဘၣ်မ့ၢ်ထံၣ်ဘၣ်ဒ်န့ၣ် လၢကအိၣ်ကိးခိၣ်နၢ် တမ့ၢ်လၢအဝဲသ့ၣ်တဖၣ် ပဝဲပတလီၤ ပဝဲန့ၣ် ပတသးဟ့ခိၣ်နၢ်ဘၣ် ပတဘၣ်သးလၢအဝဲသ့ၣ်တဖၣ်တၢ်ဖံးတၢ်မၤတခါလီၤ တဘၣ်ဘၣ်တလိၤဘၣ်အဃိန့ၣ် ပတဲလၢတၢ်ခါန့ၣ်လီၤ. ဘၣ်ဃးလၢအဝဲ ပအိၣ်ကိးယဲ ပြဿနာ တဘၣ်ဃး ပဝဲဒ်ထီဘိန့ၣ် okay လီၤ. ပထူမုၢ်တူနၤ ပမ့ၢ်က့ၤဘၣ်လၢအိၣ်ကိးဒီး ပအိၣ်မၢစီၤပနီၢ်ဆံးခါ ပလဲၤဆံၣ်လီၤကျဲဒီး ပဟံၣ်ဘူးလိာ်သးလီၤမး ဟံၣ်ဘူးလိာ်သးလီၤ အဝဲ ဓာတ်ဆီစက် ဒီး ပတၢ်လီၢ်န့ၣ် ပလဲၤလၢခီၣ်ဒ့မံးနံး 35 မံးနံးထဲန့ၣ်လီၤ. နီၢ်ဆံးခါကံၣ်တဲတဲတဲန့ၣ် ကၠိဖိလီၤမး မ့ၢ်လဲၤက့ၤဒ်ဘၣ်က့ၤအိၣ်သကိးသ့ၣ် ဖုမုၢ်တူသ့ၣ်တဖၣ် ပဖုပဒိၣ်ကွဲးထူဝ့သ့ၣ်တဖၣ် ဘၣ်က့ၤအိၣ်သကိး ဝဲပသးဟ့ဒီး ပတအဲၣ်ဘၣ်ဒီး မ့ၢ်ဒၣ်ဒ်သိးလၢအဝဲသ့ၣ်အတၢ်လဲၤကျဲအ policy လၢကလဲၤဘျးစဲထီၣ်လၢပယီၤတခါန့ၣ် ပတတူၢ်လိာ်ဘၣ်လီၤ. မ့ၢ်ဟဲက့ၤဘျးစဲထီၣ်လၢပဝဲပှၤကညီဖိကဒဲဒဲဒီး အါလၢအဝဲန့ၣ်ဒ်လိၣ်ဝဲလဲၣ်နၤ ကဲသိးပတဲလၢညါကန့ၣ် ကညီဖိလၢထံကီၢ် 17 ဘ့ၣ် ထံကီၢ် 17 ဘ့ၣ်န့ၣ် ထံကီၢ်ထဲတဘ့ၣ်န့ၣ် စူၤမ့ၢ်န့ၢ်စ့တကလီၢ်, ထံကီၢ်တဘ့ၣ်န့ၣ် မ့ၢ်န့ၢ်တကလီၢ်, မ့တမ့ၢ်ဘၣ်န့ၣ် ထံကီၢ်တဘ့ၣ်န့ၣ် မ့ၢ်န့ၢ်တကလးန့ၣ်ဘၣ်လံ လၢ dollar န့ၣ်, 17 ဘ့ၣ်န့ၣ် ကန့ၢ်ဝဲတကလီၢ်ဒီးနွံကလး, တလါန့ၣ်, တကလီၢ်နွံကလးန့ၣ် လဲၤကဒါက့ၤလၢစ့ကၠီၣ်တဲၣ်န့ၣ် ကလဲၤဝဲတဖိၣ်ဃီလီၤဒံးဧါ ဖဲတၢ်လိၣ်လၢအသူသ့ၣ်တဖၣ်န့ၣ် ပကဘၣ်သူအီၤ, ကဲတၢ်လိၣ်လၢကၠိ, တၢ်လိၣ်လၢတၢ်ဆူၣ်အိၣ်ချ့, တၢ်လိၣ်လၢတၢ်အီၣ်တၢ်အီ အဝဲန့ၣ် တလိၣ်ဃီဖဲန့ၣ် ကလဲၤဝဲဖဲန့ၣ်, တ တၢ်ဃူတၢ်ဖိးမ့ၢ်ဝဲန့ၣ် ကလဲၤဝဲဒ်န့ၣ် ကဟဲက့ၤဒိၣ်ထီၣ်ဝဲန့ၣ် ပလီၢ်ဒီး ပကဘၣ်မၤအါထီၣ် ဟ့ၣ်ပှၤနာ်က့လၢညါ ပပှၤကလုာ်က့ၤအိၣ်ဃူအိၣ်ဖိးလံ တဘျီညါဒ် ကဲပှၤလၢမၤတ့ၢ်တၢ်သ့ၣ်တဖၣ်တလါခံလါကဲ ပဘၣ်ဆှၢက့ဖဲလဲၣ်ဒ်အီၤဒီးမၤလီၤ. ဒီးတနီၤကဆှၢဝဲတပီၢ် တနီၤကဆှၢခံပီၢ် ပှၤမၤတၢ်မုၢ်ကွၢ်ဒီး ပထံဖိကီၢ်ဖိ ပကက့ၤလီၤမၤသကိးဒ်အီၤန့ၣ် ပှၤကွၢ်ဒီးကက့ၤပှ့ၤဟီၣ်ခိၣ်လၢကီၢ်သူလ့ၤပူၤကွၢ်ဒဲးလီၤ မ့ၢ်ဧါ. တက့ၤအိၣ်ခီလီၤဘၣ် အဝဲန့ၣ် ပကက့ၤပှ့ၤတက့ၢ်ယံၤသ့ မ့ၢ်ဧါ. အဝဲန့ၣ်ဘျီဒီးပှ့ၤပှ့ၤ ကဲဆါန့ၢ်ပှၤအီၤ ခိၣ်နၢ်သစၢ်ဘၣ် တၢ်ဃူတၢ်ဖိးအိၣ်လံဒီး မ့ၢ်ဧါ. အံၤနက့ၤပှ့ၤတၢ်က့ၤဟီၣ်ခိၣ်ဝံၤ မုၢ်ဆ့ၣ်ဒီးနဟဲက့ၤ ပှၤလဲၤဒိးလၢမ့ၣ်ပိၢ် မ့ၢ်တၢ်ဂ့ၤ လၢ နီၢ်လီၤလၢသီၣ်လဲၤထၣ် သီၣ်လဲၤထၣ်တၢ်ဂ့ၢ် ပှၤလဲၤထီၣ်သီၣ်လဲၤထၣ်ဝံၤထံအီၤန့ၣ် ပှၤတ့ထီၣ်ဝဲဒၣ်လၢနီၣ်တယၢ်တၢၣ်နီၤ နီၣ်တယၢ်တၢၣ်ဘျီန့ၣ် ဖဲန့ၣ်ဆၢကတီၢ်န့ၣ် ပှၤမၤတၢ်န့ၣ်မ့ၢ်ဒၣ် သုးခိၣ်ကျၢၢ်အူကွဲၤဧၢ သုးခိၣ်ကျၢၢ်အူကွဲၤ လီၤန့ၣ် ယဖိဒိၣ်ခွါ န့ၣ် ခရဲစိပၢ်ယ့ၣ်ဖဲန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤမး ဘျီန့ၣ်ဒီး လၢဘ့ၣ်ဘၣ်အိၣ်တဘ့ၣ်ဧါ တဲဝဲဒၣ် လၢဘ့ၣ်ဘၣ်တဘ့ၣ်န့ၣ် ကွဲးလီၤဝဲဒၣ်ဘံ ဒီးပှၤလၢမၤစၢၤတၢ် မခီပညီလၢ မၤစၢၤဝဲဒၣ်တၢ်သူၣ်ထီၣ်လၢတၢ်နီၣ်တယၢ်တၢၣ်သ့ၣ်တဖၣ်အံၤမး ကွဲးလီၤဝဲဒၣ်မံၤတဘျုးဂၤအိၣ် ပှၤလၢကယၤညါသ့ၣ်ညါ ကွဲးလၢဘ့ၣ်ဘၣ်ပာ်လီၤဝဲလၢတၢ်ခီၣ်ထံးဝဲန့ၣ် တအိၣ်လၢအသီအါဒီး အသီအါဘျီဒီး အဝဲန့ၣ်ပိၢ်ဖးထီၣ်ဟးဂီၤကၠီဒီး ပိၢ်ဖးထီၣ်ဟးဂီၤကၠီဒီး လၢန့ၣ်လံၤလံၤန့ၣ် ပဝဲန့ၣ် ပကနၣ်တဘျီဃီန့ၣ် ပိၢ်ဖးတဘျီဃီန့ၣ် ပှၤတအဲၣ်ဒိးတူၢ်လိာ်သုဘၣ် ပှၤတအဲၣ်ဒိးတူၢ်လိာ်ဝဲဒၣ်ခိၣ်နၢ်သ့ၣ်တဖၣ်အံၤဘၣ်န့ၣ် ပှၤကအဲၣ်ဒိးတဲလၢပှၤသ့ၣ်တဖၣ်ထွံၣ်အဘျီထီခီလီလီၤန့ၣ် ပှၤသ့ၣ်တဖၣ်လၢန့ၣ်လံၤ ပသ့ၣ်ညါတၢ်ပာ်သူၣ်ပာ်သးလံ. ဘၣ်ဆၣ်ဒီး ပှၤမ့ၢ်တအဲၣ်ဘၣ်ဒီး ယဲဒၣ်ပှၤမ့ၢ်တအဲၣ်ဘၣ်ဒီး ပတမၤဘၣ်မး တၢ်သးပှၤန့ၣ် ပတမၤဘၣ်ဝံၤလီၤ. ဒီးအဝဲသ့ၣ်နာ်က့ဒီး သ့ၣ်ညါဝဲလီၤမး သုးခိၣ်ကျၢၢ်အူကွဲၤန့ၣ် တမၤဝဲ လၢပဂီၢ်တၢ်ဘၣ်ယိၣ်အိၣ်လံန့ၣ် သ့ၣ်ညါဝဲလီၤဒံးဧါ. နီၢ်နီၢ်ဒီး အဝဲသ့ၣ်ဆိကမိၣ်ဝဲကဲလၢအီၤတပျး ပဝဲပဆိကမိၣ်လၢ OK ပှၤလဲၤပာ်လီၤနီၣ်တယၢ်တၢၣ်သ့ၣ်တဖၣ်အံၤ ပှၤလၢတိစၢၤမၤစၢၤနီၣ်တယၢ်တၢၣ် ကီၢ်သူလ့ၤတၢ်လီၢ်တၢ်ကျဲသ့ၣ်တဖၣ်အခီပညီ တၢ်မ့ၢ်ဘၣ်တ့ဂ့ၤထီၣ် တၢ်မ့ၢ်ဘၣ်မၤဂ့ၤထီၣ် တၢ်ဆိၣ်တၢ်မၤစၢၤသ့ၣ်တဖၣ်ဒီး အခီပညီ ကလဲၤဝဲတမံၤဃီတလိၣ်ဃီဖဲန့ၣ်ဒီး အဝဲသ့ၣ်အီၤဒီး ပာ်ဝဲတဟဲဒုးတၢ်နီတဂၤဘၣ်အဃိန့ၣ် ဟဲအိၣ်တသ့ဘၣ် အဝဲဆိကမိၣ်ဝဲဒ်န့ၣ် နမ့ၢ်လီၢ်ကီၢ်လၢညါကီးဒီးဟဲဒုးသ့ ကတဲဝဲယဲန့ၣ်မး တၢ်ပာ်သူၣ်ပာ်သးကဲကဲန့ၣ် ပခိၣ်ပနၢ်သ့ၣ်တဖၣ်တၢ်ပာ်သူၣ်ပာ်သးန့ၣ်ဒ်န့ၣ်လီၤ ဖိသ့ၣ်လံၤသ့ၣ် အဃိန့ၣ် ခိၣ်နူာ်လီၤသဒီၣ်ယါန့ၣ်မး ခိၣ်နူာ်လီၤဖိသၣ်မး ပှၤဖိသၣ်န့ၣ် တဲဘၣ်တၢ်ညီဒံး ဒ်သိးယဖိသဒါန့ၣ်ဧါ ပှၤတဲဒၣ် အဝဲတၢ်ကါန့ၣ်ဘၣ် ဒ်သိးယဲယၤန့ၣ် ဟဲတဲတၢ်ကါန့ၣ်ဘၣ် ဒီပုၢ်ဝဲၢ် ဟဲတဲတၢ်ကါ ယသးတၢ်ဆါအိၣ် တမ့ၢ်ဘၣ် အဃိန့ၣ် ပှၤလၢသးတၢ်ဆါအိၣ်န့ၣ် တညီဘၣ်မး ယဲယဖိသဒါန့ၣ် အဝဲန့ၣ် အမိၢ်မ့ၢ်တဲလၢကါဒ်ကါန့ၣ် ဒ်ဆူၣ်လီၤန့ၣ် အဝဲန့ၣ် ဟ့ ဒ်ဆူၣ်လီၤယလီၤန့ၢ်ဘၣ် နီၢ်ကဲဘၣ် နတဲဝဲကါ ပုၢ်ဝဲၢ်တၢ်ဒၢဆူၣ်ထီၣ်လီၤ အဝဲသဒါန့ၣ် လဲၤကၠီလီၤဖဲန့ၣ်လီၤ. ဒ်သိးဝဲပနၢ်ပၢၢ်ပဖိသဒါဂ့ၢ်မး ဘၣ်တဲကပုၤလံဖိ အန့ၣ်မၤလီၤ အသးလၢအကိာ်လၢဒံးမးန့ၣ် ကပုၤလၢညါဆီလီၤဃီန့ၣ် တဲတထံၣ်လီၤ အမိၢ်တဲ 3 နၣ်ရံၣ်န့ၣ် ဝဲတဲလီၤ 3 စဲးကးန့ၣ် ဝံၤလီၤန့ၣ် န့ၣ် ခီပညီ ဒ်ဆူၣ်န့ၣ် နဘၣ်ဝံၤကၢ်လီၤ နီၢ်ကံထါပျံၤဒ်ဆူၣ်န့ၣ် နဘၣ်ဝံၤကၢ်လီၤ မ့ၢ်ဆူၣ်န့ၣ် နဝံၤဝံၤလီၤန့ၣ် ဝဲဖိသၣ်န့ၣ် သးထီၣ်ဒ်အါန့ၣ် တဂ့ၤဘၣ် အဃိန့ၣ် ဝဲလံာ်စီဆှံတဲဝဲလၢ ပၢ်သ့ၣ်ဧၢ တဲဝဲဒၣ် မၤဒိၣ်ထီၣ်သုဖိသးတဂ့ၤ တဲဝဲဒၣ် အဃိန့ၣ် ဘၣ်ပလီၢ်သး အိၣ်ဒီးပဒံၣ်ပဖိန့ၣ် တၢ်ခွဲးတၢ်ယာ်အိၣ်ဒၣ်ဝဲ ကၠီသီယၤန့ၣ် ယတဲထီဘိလီၤ ယဖိယလံၤန့ၣ် ယဟ့ၣ်အခွဲးယာ်ကိးဒဲးလီၤ ဖိဒိၣ်ကၢ်လံ ပှၤကိးဒဲးန့ၣ်အိၣ်ဒီးခွဲးယာ် နမၤမူနီၢ်မၤတဘျီ မၤခံဘျီ မၤတန့ၢ်မၤ နာ်က့မၤတံာ်တာ်တၢ်တဂ့ၤ မၤဟးဂီၤတဂ့ၤ မၤဂီၤတဂ့ၤ မၤတဘျီနမၤမ့ၢ်တန့ၢ်ဘၣ် ခံဘျီတဘျီနကဘၣ်မၤန့ၢ်သ့တမ့ၢ်ဧါနီၤ ကၠီသီယၤန့ၣ် ယကျၢၤလံာ်ကျၢၤလဲၢ်ဘၣ် ယတကျၢၤနီတမံၤဘၣ် ယမဲာ်ကၤန့ၣ် လၢယဟဲတုၤ 6 လါန့ၣ် ယဟဲတုၤ 6 လါ ယတမၤမဲာ်ကၤဒီး လၢခံလီၤ ယလဲၤစးမၤမဲာ်ကၤ ယဟဲတုၤလီၤဘၣ်ကးမဲာ်ကၤလီၤ န့ၢ်မဲာ်ကၤတဘျီဃီ ကၠီသီပှၤ no car driver license န့ၣ် မၤတဘျီလီၤ ကၠီသီပအိၣ်လၢထံချၢကီၢ်ချၢဖဲန့ၣ် လဲၤဖျ့တဘျီတဝံၤဘၣ် နဘၣ်လဲၤညါတပတီၢ်တပတီၢ်မး ဒ်သိးလၢနကန့ၢ်ဘၣ်ဝဲ အဝဲန့ၣ် full license မး ခီဖျိလၢ general license န့ၣ် နကဘၣ်လဲၤကၠီသီလၢ အကိးဝဲပတီၢ်မံၤမံၤ နလၢနံၤ လဲၤပတီၢ်ပတီၢ် ကိးကတီၢ်ဒဲးန့ၣ် လဲၤန့ၣ်ဖျိ တၢ်ဆိၣ်ဂ့ၤဆိၣ်ဝါ ကၠီသီ နကပူၤကွံာ်န့ၣ် ဖးယံာ်လံဖျ့ဝဲဒၣ် Canada ထံဖိကီၢ်ဖိ ထံကီၢ်တဘ့ၣ် ကကဲထံဖိကီၢ်ဖိန့ၣ် နကဘၣ်သ့ၣ်ညါကနးမး နကဘၣ်နၢ်ပၢၢ်ကနး နကလဲၤကိးလၢစ့ကပၠးတအိၣ်ဘၣ် န့ၢ်ဘၣ် ပှၤတအဲၣ်ဘၣ် ပှၤကညီဖိစ့ကပၠးတအိၣ်ဘၣ် နမၤဝ့ၤမၤဝီၤဖးဂုာ်ကျဲးစၢး တၢ်သိၣ်တၢ်သီ တၢ်စံၣ်စိၤတဲစိၤနၤအါကတၢၢ်လီၤ. နကကဲထီၣ်ထံဖိကီၢ်ဖိန့ၣ် နဘၣ်နၢ်ပၢၢ်ဝဲဒၣ် နကဟဲဖဲလဲၣ်ဟဲ ပှၤတူၢ်လိာ်နၤ, တရူးဂၤဟဲ, ကလီၤဝါဟဲ, ပှၤကညီဟဲ, ကပလံၤဟဲဟဲ, ပှၤတူၢ်လိာ်နၤ. နာ်က့န့ၣ် နအဲၣ်ဒိးကဲထီၣ်ထံဖိကီၢ်ဖိဧါ, နမ့ၢ်အဲၣ်ဒိးကဲထီၣ်ထံဖိကီၢ်ဖိန့ၣ် ကဲ နဘၣ်စီၤလီၤဒ်သိးတၢ်သိၣ်တၢ်သီန့ၣ် နဘၣ်ဟဲအိၣ်ဝဲဒၣ် နဘၣ်မၤဝဲဒၣ်ဘၣ်ကီဘၣ်ခဲန့ၣ်, ဘၣ်ကီဘၣ်ခဲန့ၣ် တနံၣ် န့ၣ် မၤဒ်သိး permanent resident ကန့ၣ်မးနီၤ, permanent resident န့ၣ် ခီပညီ အိၣ်ဖဲန့ၣ် အိၣ်ဖဲတစိၤသးလီၤဘၣ်, တီၢ်ထီၣ်ဝဲဒၣ်ကန့ၣ်, ဘျီန့ၣ် တစိၢ်ဖိ ယအဲၣ်ဒိးကဲထီၣ်ထံဖိကီၢ်ဖိ နဘၣ်တီၢ်ထီၣ်, တုၤလၢနကတီၢ်ထီၣ်ထံဖိကီၢ်ဖိလီၤ နဘၣ်ဖးဝဲဒၣ်တၢ်သိၣ်တၢ်သီသ့ၣ်တဖၣ်, ထံကီၢ်တဘ့ၣ်ကဲထီၣ်လၢနံၣ်မတၤလဲၣ်, ထံကီၢ်တဘ့ၣ်လၢအပူၤကွံာ်မတၤတဂၤဟဲဒုးလဲၣ်, ထံကီၢ်တဘ့ၣ်ခိၣ်နၢ်တဂၤတဂၤမတၤလဲၣ်, တၢ်စိၢ်တဲစိၤသ့ၣ်တဖၣ် နဘၣ်သ့ၣ်ညါ တၢ်တဒူၣ်န့ၣ် ကီမးနီၤ. အဃိန့ၣ် နဒိးစဲးကီဒိၣ်မး တၢ်တဒူၣ်န့ၣ် ပှၤမၤဝဲဒၣ်န့ၣ် လၢတၢ်ဆိၣ်ဂ့ၤဆိၣ်ဝါန့ၣ် ဖျိက့ၤ, ဖျိက့ၤ ကဲထီၣ်ထံဖိကီၢ်ဖိက့ၤ, နာ်က့ ပလီၢ်ကီၢ်ဒိၣ်ကတၢၢ်လၢပကကဲထီၣ်ကီၢ်သူလ့ၤထံဖိကီၢ်ဖိ, မုၢ်တနံၤပမ့ၢ်က့ၤလၢကီၢ်သူလ့ၤပူၤဒီး ပသူၣ်မံသးမုာ်, အဃိန့ၣ် နဘၣ်အိၣ်ကတဲာ်ကတီၤပာ်စၢၤနသးလၢကီၢ်သူလ့ၤ အတၢ်ဂီၤခိၣ်သ့, နကလဲၤမၤလၢ KNU တၢ်ဂီၤခိၣ် နကလဲၤမၤလၢမတၤတၢ်ဂီၤခိၣ်တဒူၣ်န့ၣ်, မုၢ်တနံၤလၢနကီၢ်သူလ့ၤမ့ၢ်န့ၢ်ဘျီန့ၣ်ဒီး နကဘၣ်အိၣ်လၢကီၢ်သူလ့ၤတၢ်ပၢဖီလာ်လီၤ. နာ်က့ကီၢ်ရ့ၣ်တဘ့ၣ်ဒီးတဘ့ၣ် မ့ၢ်အဲၣ်ဒိးဟဲဘျးစဲလၢကီၢ်သူလ့ၤဒီး ဘျးစဲလီၤသ့လီၤ. မ့ၢ်အဲၣ်ဒိးထုးသးလၢကီၢ်သူလ့ၤဒီး ထုးဝံၤသးသ့လီၤ တမ့ၢ်ဧါ. အဝဲန့ၣ်လီၤ. တၢ်လၢထံကီၢ်တဘ့ၣ်န့ၣ် ဒိးသန့ၤထီၣ်သးလၢကီၢ်ရ့ၣ်သ့ၣ်တဖၣ်လၢကဘၣ်ဟဲဘျးစဲထီၣ်သးလီၤ. Federal, provincial, အဝဲန့ၣ် territory, local သ့ၣ်တဖၣ်န့ၣ် ပတီၢ်ပတီၢ်မး, အဝဲန့ၣ်လၢကီၢ်, ကီၢ်ရ့ၣ် ကီၢ်ဆၣ်, ကရူၢ် လီၤဝဲကၠီကၠီန့ၣ် တၢ်ပၢတၢ်ပြး ကဲ တနံၤညါအံၤဒီး ပဆၢဂ့ၤဆၢဝါလီၤ. ပကၠီပဒိၣ်အီမီၤအ့, အဝဲန့ၣ် ပကၠီ ဒိၣ်အီမီၤအ့သ့ၣ်တဖၣ် တၢ်ဖံးတၢ်မၤ သုတၢ်ဆိကမိၣ်သ့ၣ်တဖၣ်န့ၣ် ပဆၢမုၢ်လၢ်လၢသုကဘှီက့ၤ, ပတၢ်ပာ်သူၣ်ပာ်သးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်, ပတၢ်ပာ်သူၣ်ပာ်သးမ့ၢ်ကမၣ် ပတၢ်ဆိကမိၣ်မ့ၢ်ကမၣ်န့ၣ် နဘၣ်သ့ၣ်ညါသးလၢပပှၤကလုာ်ဒီတကလုာ်န့ၣ် အကျဲန့ၣ်ခံးသူဝဲထီဘိလီၤ. အဃိန့ၣ် ဒ်သိးလၢတၢ်အီၣ်တခါလၢပှၤတဂၤလၢအီၣ်ဝဲတဖိးဘၣ် နဒုးအီၣ်န့ၣ် ကဲထီၣ်တၢ်ဆါသ့, ဒီးကါတခိၣ်လၢအအီၣ်သိလၢမ့ၢ်တဘၣ်ဘၣ် နလူအီၤမ့ၢ်တဘၣ်ဘၣ်န့ၣ် အသိနာ်က့န့ၣ် အူအီၤသ့, တၢ်ကိးမံၤဒဲးန့ၣ် အကျိၤအကျဲမ့ၢ်တဘၣ်ဘၣ်န့ၣ် အဝဲန့ၣ် ဟးဂီၤသ့အဃိန့ၣ်ဒီး မၤဘၣ်က့ၤပတၢ်ဆိကမိၣ်သ့ၣ်တဖၣ်, ပပှၤကလုာ်ဒီတကလုာ်အတၢ်မိၣ်န့ၢ်သးလီန့ၣ် မ့ၢ်တၢ်ဃူတၢ်ဖိးလၢပခိၣ်ပနၢ်သ့ၣ်တဖၣ်န့ၣ် ကဟဲက့ၤပာ်ဖှိၣ်ထီၣ်သး နမ့ၢ်တအဲၣ်တၢ်ဃူတၢ်ဖိးဘၣ်ဟီဒီး နကမ့ၢ်ဒုၣ်ဒါလီၤ. နမ့မ့ၢ်ဒုၣ်ဒါဟီဒီး စံၣ်လီၤကွံာ်, မၤတံာ်တာ်တၢ်ပၢၢ်ဆၢလၢာ်တဂ့ၤ, ဒ်နကျဲအိၣ်အသိးဒီးလဲၤ, ပတတြီနၤဘၣ်, မၤအီၣ်တၢ်ပၢၢ်ဆၢပှဲၤန့ၣ် ဘၣ်လံသၢ မ့ၢ်မၤအီၣ်တၢ်ပၢၢ်ဆၢတမ့ၢ်ဧါ. ကဲ ယကမၤတၢ်ပၢၢ်ဆၢနီၢ်နီၢ်လီၤ. တမ့ၢ်ယမၤအီၣ်တၢ်ပၢၢ်ဆၢဘၣ် ယကဂဲၤလိာ်သပှၢ်တၢၢ်ဒီး ကျဲအိၣ်တဘိလၢနကဘၣ်က့ၤပီၣ်လီၤက့ၤ ပျၢ်လိာ်သးတၢ်ကမၣ်, ကွၢ်ကပၤကွံာ်လိာ်သးတၢ်ဂံၢ်စၢ်ဘါစၢ်ဒီး ဖီၣ်ထီၣ်ကုကျၢၤကျၢၤအသီတဝီကဒီးဘျီန့ၣ် လဲၤကဒီးလၢတၢ်နာ်န့ၢ်လိာ်သးဂၢၢ်ကျၢၤန့ၣ် တယံာ်လၢၤဘၣ်န့ၣ် ပကန့ၢ်က့ၤတၢ်သဘျ့ဖဲန့ၣ်လီၤ. ပမ့ၢ်တမၤဒ်အံၤဘၣ်န့ၣ် ပယီၤတပျံၤပှၤဘၣ်. ပှၤလၢကဘၣ်ပျံၤပှၤ ပှၤလၢကဘၣ်ပာ်ကဲပှၤ ပှၤလၢကဘၣ်ဟ့ၣ်က့ၤပှၤတၢ်သဘျ့န့ၣ် မ့ၢ်ဝဲဒၣ်ပယီၤမီၤစိရိၤလီၤ. တမ့ၢ်လၢ KTLA ဘၣ်, တမ့ၢ်လၢ KNU ဘၣ်, တမ့ၢ်လၢ DKBA ဘၣ်, တမ့ၢ်လၢ PC ဘၣ်, တမ့ၢ်လၢ KNA ဘၣ်. ပှၤလၢကဘၣ်ဟ့ၣ်က့ၤပှၤတၢ်သဘျ့န့ၣ် ပယီၤမီၤစိရိၤအဃိန့ၣ် ပကဘၣ်ညိၣ်ဃီၤ ပကဘၣ်တဲဃီၤလၢပယီၤမီၤစိရိၤလီၤ. မ့မ့ၢ်လၢ ပယီၤမီၤစိရိၤဒီး သုကတဲလၢယသးဟ့အီၤတဲန့ၣ် သုတတဲ ကီၢ်သူလ့ၤတဘ့ၣ်အီၤဒ်သုတဲနိ အဝဲန့ၣ်ဒီးသုမၤအီၣ်တၢ်ဒီး ပယီၤမီၤစိရိၤသ့ၣ်တဖၣ်န့ၣ်လီၤဒီး ပမ့ၢ်တဲသုဒ်န့ၣ် ဘၣ်က့ၤလီၤမ့ၢ်ဧါ. အဃိန့ၣ်ဒီး မၤဂ့ၤထီၣ်က့ၤတၢ်ဆိကမိၣ် မၤဂ့ၤထီၣ်က့ၤတၢ်ပာ်သူၣ်ပာ်သးန့ၣ် မ့ၢ်အဲၣ်ဒိးတဲလၢတနံၤညါလၢကီၢ်သူလ့ၤ Freedom Talk လီၤ. စံးဘျုးက့ၤ ပပှၤကလုာ် စံးဘျုးက့ၤပခိၣ်ပလံၤ ကိးဒံကိးဂၤဒဲးလၢတနံၤညါန့ၣ် ဟဲနုာ်လီၤဒိကနၣ်ဘၣ်ဝဲဒၣ်ယတၢ်ပာ်သူၣ်ပာ်သး ယတၢ်ပဲာ်ထံနီၤဖး လၢကတီၢ်နၣ်ရံၣ်ခဲလီၤ. သုလဲၤလၢထံလဲၤလၢခိလဲၤလၢကလံၤ ပူၤဖျဲးလၢ်ဘၣ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်ကိးဒံကိးဂၤဒဲးတက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.